serious about the price of an item. ဘယ်လိုလဲ တစ်ယောက်နဲ့တစ်ယောက် ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ. ဘၣ်မၤတၢ်မၤတသီဒံး. ဘၣ်သးမံ. Good afternoon, thank you. My favorite fan. Thank you, thank you. Hello ဘၣ်. I'm doing okay, thank you. ပှၤတၢ်တတီၤညါအံၤ အဝဲမၤလၢ ice ဘျီဒုယၤ. Thank you, hello. အဝဲပှၤဟဲမၤတၢ်မၤတဘူၣ်ဘၣ်ဘျီဒု အဝဲဟဲမၤ ပှၤဟဲမၤတၢ်မၤတနီၤနီၤန့ၣ် အတဘူၣ်ဘၣ်မး အပျံၤတၢ် ပျံၤတၢ်ဘျီ ပှၤလဲၤမၤတၢ်မၤတအါဘၣ်မး. တၢ်တတီၤညါအံၤ မၤတၢ်မၤလီၤဘှံးတစဲးဖိ. ကလဲၣ်ကိးဟါဒဲး လဲၣ်တချုးလၢၤဒီး တကဲလၢၤဒီး. Oh, I'm doing okay, thank you. I'm doing fine. လဲၤသကိးဆူ ဃိလိာ်ကျိအခၢၣ်သး. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ, စကဲမူဟဲဝဲဒၣ်တၢ်တနံၤညါအံၤန့ၣ် ကဟဲတဲဝဲဒၣ်ဘၣ်ဃးဒီးလၢ အဝဲခဲခဲအံၤန့ၣ် ပထံၣ်ဘၣ်လံနီၤ, တၢ်ပၢၢ်ဆၢမးန့ၣ် မ့ၢ် online တလီၤပှီၢ်ဒံးဘၣ်နီၤ. အဝဲဒၣ်ပယီၤကလုာ်ဒိၣ်စိလၢကိးဝဲဒၣ် အဝဲဒၣ် စကစ စစ်ကောင်စီ ဧါ မတၤဒ်စံလဲၣ်နီၤ, company probably need more worker now. အဝဲလိၣ်ဘၣ်ဝဲဒၣ်နာ်က့ နမၤတဘၣ်ဧါ, တၢ်ပှၤကညီမးတအိၣ်ဒီး ပှၤကဲသိးဒီးတၢ်မၤလၢလၢပှၤ, thank you, တၢ်မၤကဲသိးဒီးပပှၤကညီ ကဲသိးဒီးလၢပှၤကညီလၢအပျံၤတၢ်သ့ၣ်တဖၣ် မၤဝဲဒၣ်ကဲသိးဒီးလၢပှၤကညီအိၣ်လၢ green card လီၤ သ့ၣ်တဖၣ်န့ၣ် မၤဝဲဒၣ်န့ၣ် နဆိကမိၣ်န့ၣ် American အဝဲဒၣ် American people လၢ born here, do you think they're gonna pick and then just work as a minimum wage? No way. အဃိသတးန့ၣ် it is difficult. အဃိန့ၣ် အဝဲဒၣ်တၢ်မၤန့ၣ် ပှၤကညီန့ၣ် ပှၤလိၣ်ဘၣ်နာ်က့ ပှၤကညီဟဲတီၣ်ထီၣ်မ့ၢ်တအိၣ်ဘၣ်န့ၣ် နမၤမးတဘၣ်အံၤ. ခဲခဲအံၤန့ၣ် ပမ့ၢ်ဘၣ်တဲန့ၣ် ကုမ္ပဏီခီဖျိဒီး ယဆိကမိၣ် United States of America န့ၣ် အါတက့ၢ်လၢလၢ production company ဒီး ယဆိကမိၣ်န့ၣ် they are lack of employee လီၤမ့ၢ်နီၤ. အဝဲတဝဲဒၣ်ဘၣ် တၢ်တနီၤနီၤဟီန့ၣ် အဝဲကဲ အဝဲဟဲ legal နာ်က့ တဘျီတခီၣ်ဝဲမ့ၢ်မၤ criminal ဘျီဒီး ကစၢ်ဟးတဘူၣ်ဘၣ် ကစၢ်လဲၤတဘူၣ်ဘၣ် က့ၤတဘူၣ်ဘၣ် တၢ်သးကိၢ်လၢလၢပှၤကထံၣ်အဝဲသ့ၣ်ဒီး မတၤဒ်ကဲန့ၣ်မး ဝဲပနၢ်ပၢၢ်သ့လီၤ. တမံၤတမံၤခီဒ်န့ၣ် ပှၤတၢ်တတီၤညါမၤသးလီၤဘှံးတစဲးဖိ တနံၤညါအံၤန့ၣ် ခဲတီၤအဲၣ်ဒိးတဲဝဲဒၣ်နသုမ့ၢ်နီၤ, အဝဲဒၣ်ပှၤဖဲဖဲလၢပဝဲဒၣ်ကီၢ်ပကီၢ်ခိၣ်မ့ၢ်နီၤ, ပှၤမ့ၢ်တဘၣ်သးကိးလၢအကီၢ်ခိၣ်ဘၣ်ဆိ ကွၢ်ဖဲဘၣ်သးကိး ပှၤဖဲပှၤကိးဝဲဒၣ်ပတစ့ၢ်ဝံၤစါဘၣ်, အဝဲဒၣ်ခိၣ်နၢ်လၢပပာ်လုၢ်ပာ်ပှ့ၤအီၤန့ၣ် အဝဲကဲထီၣ်ကီၢ်ခိၣ်လံဒီး ပကကိးလၢကီၢ်ခိၣ်လီၤ. အဃိသတးန့ၣ် အဝဲဒၣ်ပကီၢ်ခိၣ်န့ၣ်မ့ၢ် စးထီၣ်လၢအဝဲထုးဖးအသးလၢကီၢ်ပယီၤမြေပုံအပူၤန့ၣ်မ့ၢ်နီၤ, ပယီၤတနီၤနီၤန့ၣ် တဲလဲၣ် ကီၢ်သူလ့ၤဧါ ဘယ်ဟာန့ၣ် ငါတို့တစ်ခါမှမကြားဘူး, ဘယ်ကနေ ပေါ်လာနေတာလဲ, အခီပညီသူတို့က ဟိုဘာလဲ လေ့လာမှုမရှိတာ, ဘာလဲ ဘာမလဲ ဗဟုသုတ လေ့လာမှုမရှိတာ ပေါ်နေတယ်, ပေါ်နေတာပဲ. အဲ့ဒီတော့ သူတို့ရဲ့ အားနည်းချက်ကို ငါတို့ ဒီတိုင်းပဲ ကြည့်ရမယ်နော်, သွားပြီးတော့ ဆော်စရာမလိုပါဘူး. အဃိသတးန့ၣ် ဒ်သိးပယီၤမုၣ်တနီၤန့ၣ် တဲလၢလၢ နင်တို့ ကီၢ်သူလ့ၤနိုင်ငံ ဘယ်ကနေ ထွက်လာတာလဲ, ကွၢ်ဖဲလၢပယီၤကတဲလီၤ တဘၣ်နီတမံၤဘၣ်. ပဝဲဒၣ်ပှၤကညီဖိ ပမ့ၢ်သ့ၣ်ညါလၢပှၤန့ၣ် ပကဲဒၣ်ကီၢ်သူလ့ၤဖိဒီး ပဝဲဒၣ်ပကဲဝဲဒၣ် ပှၤကညီအံၤန့ၣ် ပကီၢ်န့ၣ်ဘၣ်တၢ်ကိးလၢကီၢ်သူလ့ၤလီၤ. ပဝဲဒၣ်ပှၤကညီ ပမ့ၢ်သ့ၣ်ညါလီၤသးလၢပှၤကညီန့ၣ်အဘၣ်လီၤ. အတလိၣ်လၢပယီၤဘၣ်ဟဲပာ်ပနီၣ်ပှၤဘၣ်, အတလိၣ်လၢပှၤဟးဃၢၤလၢအသးဟ့ကီၢ်သူလ့ၤသ့ၣ်တဖၣ်န့ၣ် ပာ်ပနီၣ်ပှၤဘၣ်. ဒီးပတလိၣ်ဘၣ်လၢလၢပှၤကညီလၢလၢတဘၣ်သးဝဲဒၣ် အထံသဘျ့ကီၢ်သဘျ့ဖျါထီၣ်ဘၣ် အထံအကီၢ်အိၣ်ဘၣ်ခီန့ၣ်န့ၣ် တလိၣ်ဟဲပာ်ပနီၣ်ပှၤဘၣ်. အဃိသတးန့ၣ် ပကစၢ်ဒၣ်ဝဲ ပကစၢ်ဘၣ်ပာ်ပနီၣ်သးလီၤ. ပကဲပှၤကညီမ့ၢ်သ့ၣ်ညါသးလၢပှၤကညီန့ၣ်ဝံၤလီၤ. အဃိသတးန့ၣ် ပတဘၣ်လိၣ် သူၣ်ဆံးသးဆံးအလီၢ်တအိၣ်ဘၣ်မ့ၢ်နီၤ. ဖဲလၢ ဘယ်ကနေ ပေါ်နေတာလဲ, အဝဲဒၣ်ကလဲၣ် ဒီးကမၤထီၣ်လၢထံဒိၣ်ကီၢ်ဒိၣ်ညါ ကမၤ ကိးတ့ကိးသးလၢပဒိၣ်မတၤဒ်လဲၣ်, ဟး အဝဲဒၣ်တၢ်လီၢ်တၢ်ကျဲန့ၣ် အပၢဘၣ်မတၤဒ်လဲၣ်, နမ့ၢ်ဘၣ်တဲ KNU နာ်က့ လဲၤပၢဘၣ်မတၤဒ်လဲၣ်, အဟးပၢမုာ်အမါဖိသၣ်လံ, ဘၣ်ဒီးဟးတ့ပၢမုာ်ဝဲမဲၢ်စီၤပူၤ, ဒီးမဲၢ်စီၤပူၤနာ်က့ ခဲခဲအံၤန့ၣ် ယိၤပဒိၣ်ယိၤလၢအဝဲအိၣ်လၢမဲၢ်စီၤပူၤလၢအစးဒးပၠးထီၣ်ကီၢ်ပယီၤဖိသ့ၣ်တဖၣ်န့ၣ် ခဲခဲအဝဲဟးစံၣ်စ့က့ၤဝဲဒၣ်, အဝဲဟးစံၣ်စ့က့ၤဝဲဒၣ်ပှၤကညီဖိလၢအိၣ်လၢယိၤကီၢ်က့ၤ, ပှၤကညီဖိလၢယိၤကီၢ်တနီၤနီၤလၢမဲၢ်စီၤပူၤ မဲၢ်စီၤပူၤသ့ၣ်တဖၣ်န့ၣ် တ့ထီၣ်ဟံၣ်ဖးဒိၣ်ဖးကျုၤ, အဝဲဒၣ်ပှ့ၤဒၣ်ဟီၣ်ခိၣ်လီၢ်အါအါဂီၢ်ဂီၢ်, ဘျီန့ၣ်ဟီၣ်ခိၣ်လီၢ်လၢယိၤပဒိၣ်ဟ ယိၤလၢအိၣ်လၢယိၤကီၢ်ပူၤ ပှၤကညီလၢအိၣ်ယိၤကီၢ်ပူၤ အိၣ်လၢအတၢ်ဂီၤခိၣ်တၢ်ဂီၤဖီမး ပှၤပှ့ၤတၢ်တဲန့ၣ်မးတန့ၢ်, ပှၤကညီဖိအဝဲဒၣ်ကလံၤကစ့ၢ်ကီး ဘာမှ စီးပွားရေးမရှိ ဘာမရှိ, ဘၣ်ဒီးဟးပှ့ၤတၢ်န့ၢ်ဒီဒူၣ်အီၤထၢန့ၣ် ပယိၤနာ်က့ကွၢ်ယိၤ ယိၤကၠီၣ်ထံသးယံၤလီၤ, ယိၤသ့ၣ်ညါက့ၤလီၤ, စ့ဝဲန့ၣ် တဟဲဟဲလၢစ့ကဆှီဘၣ်, အဝဲသ့ၣ်ညါထံဃီလီၤ. ခဲခဲနာ်က့န့ၣ် ဘၣ်ဃးဒီးလၢပှၤဟးပှ့ၤန့ၢ်ပှၤဟံၣ်ပှၤဃီမ့ၢ်ဂ့ၤ, ပှၤဟးပှ့ၤန့ၢ်ဟီၣ်ခိၣ်လီၢ်သ့ၣ်တဖၣ်ဂ့ၤန့ၣ်မ့ၢ်ဂ့ၤန့ၣ်, ပှၤကညီလၢလၢမ့ၢ်သ့ၣ်ညါန့ၣ်မ့ၢ်နီၤ, ပှၤကညီလၢမ့ၢ်သ့ၣ်ညါမတၤတဂၤဟးမၤသးယဲန့ၣ်လဲၣ်န့ၣ်, ပှၤကဘၣ်လဲၤတီၣ်ဖျါအီၤလၢယိၤပၢၤကီၢ်မ့ၢ်နီၤ. အဘၣ်လဲၣ်န့ၣ် ယိၤပၢၤကီၢ်န့ၣ် အဝဲတအဲၣ်ဒိးဝဲဒၣ်လၢပှၤဟးမၤတၢ်ယဲန့ၣ်ဘၣ်. အခီပညီကဲသိးဒီးလၢပအိၣ်လၢအမဲရကၤ United States of America အဝဲဒၣ်ဟီဒ်န့ၣ် ပမ့ၢ်ဘၣ်တဲန့ၣ် ကဲသိးဒီးလၢပှၤဟးမၤ citizen တနီၤနီၤထံး ဟးမၤလၢ doctor လံ, ဟးမၤလၢမတၤဒု ဟ့ၣ်လီၤလၢ ဟ့ၣ်လီၤ interpreter လၢစ့, ဟ့ၣ်လီၤ doctor လၢစ့, ဟ့ၣ်လီၤ lawyer လၢစ့, လီၤလဲၤမၤန့ၢ် လဲၤမၤန့ၢ်ဝဲဒၣ် citizen လၢ default citizen တဒူၣ်န့ၣ်, ဘၣ်ဒုန့ၣ် ကဲန့ၣ် ပှၤမ့ၢ်ထံၣ်ဝဲ ပှၤမ့ၢ်သ့ၣ်ညါက့ၤလၢအဝဲသ့ၣ်လဲၤမၤတၢ်ကဲန့ၣ် ခီဒ်န့ၣ် ပှၤက့ၤသ့က့ၤ, ဒ်သိးဒီးလၢယိၤကီၢ်ခဲ ပှၤဟးပှ့ၤန့ၢ်ပှၤဟံၣ်လၢ အဝဲဒၣ်ပှၤမံၤပှၤသၣ် ပှၤဟးပှ့ၤန့ၢ်ပှၤဟၢ ပှၤဟီၣ်ခိၣ်လီၢ်လၢပှၤမံၤပှၤသၣ်သ့ၣ်တဖၣ်န့ၣ်န့ၣ် အဝဲဟးအါမးခးန့ၢ်ပှၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် နာ်က့န့ၣ် ယိၤပဒိၣ်မ့ၢ်သ့ၣ်ညါနာ်က့ခဲ ယိၤပဒိၣ်သ့ၣ်တဖၣ်န့ၣ်မ့ၢ် အဝဲဒၣ်ဟးဃုသ့ၣ်ညါဝဲဒၣ်ဒီးဟံးန့ၢ်ဝဲဒၣ်အရ့တုၤလီၤတီၤလီၤစ့ၢ်ကီးလီၤ. အဃိန့ၣ်မ့ၢ် ယအဲၣ်ဒိးတဲသုမ့ၢ် တၢ်လၢပကဲထီၣ်ပှၤကညီန့ၣ် ဖးအိၣ်လၢပှၤထံပှၤကီၢ်န့ၣ်ဘၣ် ဖဲလၢပှၤမ့ၢ်ဘၣ်သး နကွၢ်စၢ်နီၢ်ကီၢ်န့ၣ် တမ့ၢ်လၢပဝဲဒၣ်ပှၤန့ၣ် ပဘၣ်သးဟဲလၢကီၢ်ချၢနီၢ်ကီၢ်ဘၣ် ပကီၢ်ပထံပကီၢ်မ့ၢ်အိၣ်န့ၣ် တမ့ၢ်လၢဘၣ်သးဟဲအိၣ်မုာ်က့ၤဘၣ်. နကွၢ်စၢ်ဖဲအိၣ်လၢအံၤဘျီန့ၣ် ပှၤထံၣ်လၢပ skin န့ၣ် brown ဘျီန့ၣ် ပှၤဘၣ်သး judge ပှၤဘၣ်သး racist ပှၤဘၣ်သး ပှၤဘၣ်သးတဲပှၤလၢနန့ၣ် ပတကဲ ပှၤယဲတနီၤန့ၣ် အဝဲတစဲးကဲဒၣ် Chinese ဘၣ် ပတၢ်လၢ Chinese န့ၣ် တၢ်လၢတရူးသ့ၣ်တဖၣ်န့ၣ် အဝဲကဲဒၣ်မၤလၢအီၣ်ကီၢ်လီၤဒီး ဟးတကၠိၣ်ကၠိၣ်န့ၣ် မၤထီၣ်စံးဘှီယ့ၣ် ဟးကၠိၣ်မၤထီၣ်စံးဘှီယ့ၣ်ဘၣ်ဒ်န့ၣ် ဟးဆါတၢ်ပှ့ၤဘၣ်ဘၣ်ဖိလီၤဒီး ပှၤထံပှၤကီၢ်န့ၣ် တၢ်ပှ့ၤတၢ်ကလံၤလီၤက့ၤ ပှၤကစၢ် နဟးထံကီၢ်န့ၣ် တလဲၤထီၣ်လဲၤထီလၢၤဘၣ် ခီဖျိလၢ Chinese သ့ၣ်တဖၣ်န့ၣ် အဃိ စ့န့ၣ်အဃိသတးန့ၣ် ဝဲဒၣ်ပှၤန့ၣ် တဘျီခီန့ၣ် ပဟးန့ၣ်မ့ၢ်နီၤ ပမဲာ်သၣ်ချံန့ၣ် တဖ့တဖ့လ့ ဖ့ရ့ဖ့ရ့ဘၣ် ပှၤဆိကမိၣ်ပှၤလၢ Chinese လီၤ. ပှၤညီတနီၤနီၤန့ၣ် ကဲသိးလၢအါတက့ၢ် အါတၢ်တက့ၢ်န့ၣ် ကဲသိးအမဲရကၤဖိ ပှၤအမဲရကၤတနီၤနီၤန့ၣ် ဆိကမိၣ်န့ၣ်လီၤ အဝဲကွၢ် Chinese မုာ်ဘၣ်. အဝဲမ့ၢ်ထံၣ်နၤဒ် အဝဲဆိကမိၣ်နၤလၢ Chinese အဝဲဆိကမိၣ်နၤလၢ Chinese လီၤ ဟဲကိးနၤ Chinese မ့မ့ၢ်လၢ အဝဲဒၣ်ကဲသိးလၢ Spain တဒူၣ်န့ၣ် Mexico တဒူၣ်န့ၣ် Puerto Rico တဒူၣ်န့ၣ်မး ဟဲကိးဝဲနၤ Chinita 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 အဘၣ်န့ၣ် အဝဲခီပညီန့ၣ် အဝဲကိးဆဲးနၤလီၤမ့ၢ် ခီဖျိလၢအဝဲတစဲး Chinese ဘၣ်အဃိသတးန့ၣ် အဃိန့ၣ် တၢ်လၢပှၤထံပှၤကီၢ်န့ၣ် ပအိၣ်တမုာ်နီတဂၤဘၣ်. အဝဲဒၣ် ပအိၣ်လၢထံကီၢ်တဘ့ၣ်နာ်က့ ပှၤမၤဝဲကဲကဲန့ၣ်လီၤ. ဖဲပှၤဘၣ်သးကိးပှၤခါ ပှၤကိးပှၤဘျီခဲခဲလီၤန့ၣ် ပှၤမ့ၢ်ဘၣ်သးနီၣ်က့ၤပှၤလီၤ ပှၤဟးဃုထီၣ်ပှၤတၢ်ကမူးတၢ်ကမၣ် အမျိုးမျိုး အဝဲဒၣ်မ့ၢ်တဲကလီၤမ့ၢ်တဘၣ်ဘၣ်န့ၣ် တန့ၢ်လၢၤဘၣ် မၤ မ့ၢ်န့ၣ်နန့ၢ် citizen န့ၣ် တဲကလီၤတဘၣ်လဲၤန့ၣ်ကဲလၢ မ့ၢ်မတၤဒ်မတၤဒ် ပှၤတဲထီၣ်ပှၤသ့မ့ၢ်မ့ၢ်ထံၣ်ဧါ. အနီၢ်ကီၢ်န့ၣ် မ့တမ့ၢ်နီၢ်ဆိလၢ တၢ်တခါလၢဘၣ်ဟးလူၤဒ့က့ၤဘၣ်. အဃိန့ၣ် အဝဲအနီၢ် ပအဲၣ်ဒိးတဲန့ၣ် တၢ်လၢပကဲထီၣ်ကညီန့ၣ် မ့ၢ်အိၣ်လၢပထံပကီၢ်မးလီၤ ဒ်ဧါနီၤ. အဃိသတးန့ၣ် ပမ့ၢ်ဘၣ်တဲန့ၣ် ပှၤကညီလၢယိၤကီၢ်တနီၤနီၤနာ်က့န့ၣ် ကွၢ်စၢ်မး အဝဲသ့ၣ်အိၣ်လၢယိၤကီၢ်ပူၤလီၤဒီး အဝဲသ့ၣ်သးဟ့ဝဲဒၣ်ပှၤတၢ်ဒုးအိၣ်ထီၣ်ထံသဘျ့ကီၢ်သဘျ့လၢတၢ်ဂ့ၢ်မတၤဒ်လီၤ. အဝဲသ့ၣ်ထံသဘျ့ကီၢ်သဘျ့တအိၣ်ဘၣ်အဃိသတးန့ၣ် အဝဲသ့ၣ်ကဲဒိၣ်ကဲထီလၢထံသဘျ့ကီၢ်သဘျ့တအိၣ်ဘၣ်လီၤဒီး တၢ်တုၤလၢထံသဘျ့ကီၢ်သဘျ့မ့ၢ်န့ၣ်အိၣ်ဘၣ်လီၤဒီး ဘၣ်အိၣ်ဒီးလၢ democracy ဘၣ်အိၣ်ဒီးလၢအဝဲဒၣ်တၢ်ထဲသိးတုၤသိးလၢထံဖိကီၢ်ဖိ nobody above the law ပှၤကိးဂၤဒဲးဘၣ်အိၣ်လၢတၢ်သိၣ်တၢ်သီအဖီလာ်ဘျီ မၤတၢ်ကပ့ၢ်ဝဲလဲၣ်. အဃိန့ၣ် ခဲကဲန့ၣ် ဘၣ်ဃးဒီးလၢပှၤတၢ်ဒုးအိၣ်ထီၣ်တၢ်ထံသဘျ့ကီၢ်သဘျ့လၢအဝဲဒၣ်ဖုနဒါဒုးအိၣ်ထီၣ်တၢ်လၢကီၢ်ခိၣ် နဒါဒုးအိၣ်ထီၣ်ခဲကဲန့ၣ် အဝဲသ့ၣ်သူၣ်ဟ့သးဟ့ဝဲဒၣ် သူၣ်ဆါသးဆါတၢ်အဘၣ်လီၤ. အဝဲသ့ၣ်ဟီၣ်ခိၣ်လီၢ်အပှ့ၤလၢမဲၢ်ဆီးပူၤတတိၤဒံးဘၣ် တ့ထီၣ်ဟံၣ်လၢမဲၢ်ဆီးပူၤတလၢာ်ဒံးဒီး အဃိသတးန့ၣ် ဘၣ်သူၣ်ဟ့သးဟ့ဝဲဒၣ်လၢတၢ်ဂ့ၢ်ယဲန့ၣ်မးနီၤ. အဃိန့ၣ် အဲၣ်ဒိးတဲဘၣ်သးဒီပုၢ်ဝဲၢ်သ့ၣ်တဖၣ်န့ၣ်လၢ တၢ်လၢပှၤကညီတကလုာ်တဒူၣ်န့ၣ် ကဘၣ်အိၣ်ဒီးအထံသဘျ့ကီၢ်သဘျ့ ကဘၣ်အိၣ်ဒီးမၢ်ပိာ်တ့ၢ် အဘၣ်လဲၣ်န့ၣ် ခဲခဲအံၤန့ၣ် သုထံၣ်ဧါ ခီဖျိလၢပှၤတဲလၢ ပှၤမ့ၢ်ဖီၣ်န့ၢ်ပယီၤ ပှၤကီၢ်ပယီၤဖိတဂၤဆ့ဧါ ပှၤတဲလၢပှၤကီၢ်ပယီၤဖိ ပှၤကညီဧါ ပှၤတဲလၢပှၤကီၢ်ပယီၤဖိ အဝဲဒၣ်ပယီၤဧါ ပှၤတဲလၢပှၤကီၢ်ပယီၤဖိ ကဲလၢခဲကၠီနီၤကီၢ်ပယီၤဖိ ပှၤကီၢ်ပယီၤဖိမ့ၢ်မၤကမၣ်တၢ်သၢဂၤဘျီ ပှၤပှၤတၢ်က့လၢပှၤကျါန့ၣ်ယါ ပကဲပှၤကီၢ်ပယီၤဖိက့ၤ အဃိန့ၣ် အဲၣ်ဒိးတဲဘၣ်သးနသုလၢ ပအိၣ်ဒီးပထံ ပပှၤကလုာ်န့ၣ် လိၣ်ဘၣ်က့ၤအထံအကီၢ်, ပပှၤကလုာ်န့ၣ် လိၣ်ဘၣ်က့ၤအထံအကီၢ်, ပပှၤကလုာ်န့ၣ် တလိၣ်ဘၣ်ဝဲဒၣ် အဝဲဒၣ်ဘၣ်အိၣ်လၢပှၤထံပှၤကီၢ် ဖဲပှၤခ့ၣ်လီၤ ပှၤခ့ၣ်လီၤဝဲဒၣ် တၢ်သိၣ်တၢ်သီ ပှၤကဝဲဒၣ်မၤနၢၤအီၣ်ဃၣ် ခီဖျိလၢ skin color ခီဖျိလၢ ethnic ခီဖျိလၢအဝဲဒၣ်မတၤဒ်လဲၣ်န့ၣ် နမ့ၢ်ဘၣ်တဲန့ၣ်နီၤ ပပှၤကညီဖိအံၤန့ၣ်မး အဝဲဒၣ်ပယီၤ ပာ်ဆံးလၢကတၢၢ်လီၤလၢကီၢ်ပယီၤအပူၤန့ၣ် ပပှၤကညီဖိန့ၣ်တဲဒၣ်အံၤလဲၣ်, အဝဲတဲအတၢ်ကူၣ်ဘၣ်ကူၣ်သ့တအိၣ်ဘၣ် အတၢ်ယိတလၢ အတၢ်ငါတလၢ အတၢ်မတၤဒုမတၤဒု ပပှၤကညီဖိန့ၣ် ပယီၤတဲဆါ တဲနးကတၢၢ်လီၤ ဘၣ်ဆၣ်သနာ်က့အယိသးကတၢၢ်လီၤ. အဃိန့ၣ် ယအဲၣ်ဒိးတဲဝဲဒၣ်န့ၣ် ဂ့ၤကတၢၢ်လၢပဘၣ်ခွဲးထွဲသးလၢပယီၤ အဝဲဒၣ်အမံၤဘိးဘူး အဂ့ၤကတၢၢ်လၢဘၣ်သူၣ်ထီၣ်ကဒါပကစၢ်ဒၣ်ဝဲ အဝဲဒၣ်တၢ်ပကစၢ်ထံသဘျ့ကီၢ်သဘျ့ ပကစၢ်ဒၣ်ဝဲကီၢ် ပကစၢ်ဒၣ်ဝဲတၢ်နီၢ်ကစၢ်တၢ်ပၢလီၤသး အဃိန့ၣ် ယအဲၣ်ဒိးတဲဘၣ်သးဒီကမျၢၢ်သ့ၣ်တဖၣ်န့ၣ်လၢ သုမ့ၢ်လီၢ်ကီၢ်သုထံသဘျ့ကီၢ်သဘျ့ဒုး သုကဘၣ်ဆၢထၢၣ်မးလီၤ. သုကဒိးန့ၢ်ဘၣ်ထံသဘျ့ကီၢ်သဘျ့ လၢပဝဲဒၣ်ကညီဒီကလုာ်စၢဖှိၣ်ကရၢအကျါ KNU အကျါ ခိၣ်နၢ်ဒီဒူၣ်ဒီထၢလၢအလီၤကီဒၣ်ထံသဘျ့ကီၢ်သဘျ့ ဘၣ်ဆၣ်သနာ်က့ လီၤကတၢ်တၢ်ယိးတၢ်နါတရဲတခါသၢဒုလွံၢ်ဒုဖိန့ၣ်လီၤ. အမၤတံာ်တာ်ဝဲဒၣ်တၢ်ပၢၢ်ဆၢ အမၤတံာ်တာ်ဒၣ်ထံသဘျ့ကီၢ်သဘျ့အကျဲန့ၣ် ကဲသိးဒီးလၢသရၣ်ဝါဒိၣ်မ့ၢ်ဂ့ၤ, အဝဲဒၣ်သရၣ်အဲၣ်ကတၢၢ်သ့ၣ်တဖၣ်မ့ၢ်ဂ့ၤဒီး team member သ့ၣ်တဖၣ်မ့ၢ် မ့ၢ်ဝဲဒၣ်ပှၤကညီလၢလီၤကီဒၣ်ထံသဘျ့ကီၢ်သဘျ့လီၤ. အတကဲပှၤကညီလၢလီၤကီဒၣ် federal ဘၣ်. တမံၤဂ့ၤတမံၤဂ့ၤ အဝဲသ့ၣ်ခီဒုန့ၣ် မၤလၢတၢ်ဘူၣ်တၢ်ဘါက့ၤ မၤလၢတၢ်ကူၣ်ဘၣ်ကူၣ်သ့က့ၤ, အဝဲသ့ၣ်ကလဲၤနုာ်လီၤလၢသုးကျါလၢပဒိၣ်လၢလီၤကတၢ်သ့ၣ်တဖၣ်န့ၣ် အကျါဟီဒုန့ၣ် မၤဝဲတဘူးက့ၤဘၣ်. ပှၤတဒူၣ်န့ၣ် အဖီၣ်လံာ်စီဆှံဟီဒုန့ၣ် အဝဲပျံၤလီၤလၢတၢ်သံဒီး အဃိန့ၣ်ဒီး ပမ့ၢ်ဘၣ်တဲန့ၣ်မး ပမ့ၢ်ဘၣ်တဲန့ၣ်မး ပကီၢ်န့ၣ်အိၣ်လံ ပလိၣ်ဘၣ်က့ၤတၢ်သဘျ့လီၤ. ကဲသိးဒီးလၢပကသဘျ့လၢပယီၤဖီခိၣ်န့ၣ် ပကဘၣ်ခွဲးထွဲလၢပယီၤလီၤ. ပတဘၣ်မၤဃုာ်ဝဲဒၣ်တၢ်အီၣ်ဃုာ်အီဃုာ်လၢပယီၤဘၣ်လီၤ. အဃိန့ၣ် ယအဲၣ်ဒိးတဲဒၣ်တၢ်တနံၤညါအံၤန့ၣ် my topic is အဝဲဒၣ် ကဲသိးဒီးလၢပဝဲဒၣ်ကညီဒီကလုာ်စၢဖှိၣ်ကရၢအတၢ်လဲၤကျဲပူၤ သရၣ်ပဒိၣ်တီနံၤအနီၢ်ဆၢဆၢအသ့ၣ်တဖၣ်န့ၣ်မးနီၤ လၢမၤသကိးလၢ NUG NLD အဝဲဒၣ်အစိုးရသ့ၣ်တဖၣ်န့ၣ် ဒီးပှၤကညီလၢဆီၣ်ထွဲဝဲဒၣ် NUG NLD အစိုးရသ့ၣ်တဖၣ်န့ၣ်န့ၣ် ယအဲၣ်ဒိးတဲန့ၣ်န့ၣ်လၢ ပှၤကညီလၢမ့ၢ်ပိာ်ဘၣ်ဖုးအခံတဂၤန့ၣ် ဝံသးစူၤ နီၣ်စိးသ့လံ. အဘၣ်လဲၣ်န့ၣ် ခဲခဲအံၤ မုၢ်မဆါတနံၤညါအံၤန့ၣ် ကွၢ်စး မ့ၢ်အီၤလဲၣ် အတၢ်ဂ့ၢ်လၢအဟး ICJ နီၤ အဝဲဒၣ် ICJ လၢ Netherlands လၢဘၣ်ဃးဒီးလၢ Muslim တၢ်ဂ့ၢ်လၢ ethnic cleaning တခါန့ၣ်န့ၣ် ဘၣ်ဃးဒီးလၢ အဝဲဒၣ်တၢ်လဲၤထီၣ်တၢ်တရားရုံးန့ၣ် သုထံၣ်ဧါ. ပယီၤန့ၣ်က့ၤအိၣ်ဃူဝဲဒၣ်လိာ်သးပယီၤလီၤ. သးကိၣ်လၢပယီၤကီၢ် အဝဲဒၣ်အမံၤအသၣ်ကဟးဂီၤမတၤဒုကဟးဂီၤန့ၣ် အဝဲသ့ၣ်ဘၣ်က့ၤ cover ကဒါကစၢ်သးလီၤ. အဃိန့ၣ် ယအဲၣ်ဒိးတဲဘၣ်သးလၢ ပယီၤန့ၣ် အမၤကမၣ်တၢ်ဖးဒိၣ်ဖးကလုာ်ထဲထဲန့ၣ်မးန့ၣ် အဝဲသ့ၣ် cover န့ၢ်လိာ်သးကဒဲကဒဲဘူးဒီး က့ၤကွၢ်ကဒါ လၢအပူၤကွံာ်န့ၣ် မ့ၢ်အီၤလဲၤတချုးဟံးအနါဒံးဘၣ်န့ၣ် မတၤတဂၤလဲၤထီၣ် မတၤတဂၤလဲၤထီၣ်ခးမ့ၢ်အီၤလဲၤလၢ အဝဲဒၣ်ဘၣ်ဃးဒီး Rohingya တၢ်မၤသံန့ၣ်လဲၣ်. ဟါ, မါဆူၣ်ကံလီၤ. ခဲခဲအံၤနာ်က့ ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ် အဝဲဒၣ် မ့ၢ်အီၤလဲၤပၣ်ဃုာ်လံဘျီန့ၣ် ပှၤကညီလၢလဲၤထီၣ်ခးလၢညါခါတဘျီလဲၤအုၣ်သးန့ၣ် မါဆူၣ်ကံဒီး ခဲခဲန့ၣ် PDF အ ခေါင်းဆောင် န့ၣ် မ့ၢ်မတၤတဂၤလဲၣ်. PDF အခိၣ် အဝဲဒၣ်အခိၣ်န့ၣ် မါဆူၣ်ကံလီၤ. ဒီးအဝဲဒၣ်ပှၤကညီလၢကိးသးလၢပဒိၣ်တဖု အခိၣ်အနၢ်န့ၣ် အိၣ်လၢထီၣ်ပူၤန့ၣ် သုဆိကမိၣ်ပၠးစါဝါ, သုကလဲၤအါကိးအီၤလၢကျဲမတၤဒုတဘိလဲၣ်. NUG အဒိၣ်ကတၢၢ် NUG အသုးခိၣ်သုးနၢ်အပဒိၣ်ပပှၢ်န့ၣ်အိၣ်ဖဲလဲၣ်, အိၣ်လၢထီၣ်ပူၤန့ၣ် အမတၤတဂၤလီၤ. အူဝ့မ့ၢ်ဧါ, အူဝ့မ့ၢ်လၢမါဆူၣ်ကံန့ၣ် အိၣ်လၢထီၣ်ပူၤန့ၣ် အဒံၣ်အဖိမ့ၢ်အဝဲဒၣ်ဟၢတၢ်ခံဂၤလၢအိၣ်လၢထီၣ်ပူၤန့ၣ် မ့ၢ်အီၣ်ဘၣ်မံဘၣ် အဝဲဒၣ်မ့ၢ်ဘၣ် အဝဲဒၣ်မ့ၢ်အီၤလဲၤပာ်အီၤမိၢ်မိၢ်နီၢ်နီၢ်ကွၢ် မ့တမ့ၢ်ဘၣ် မ့ၢ်အီၤလဲၤမၤအီၤကဲလဲၣ် ပှၤတသ့ၣ်ညါနီတဂၤဒံးဘၣ်. မ့မ့ၢ်လၢအဒံၣ်အဖိတဒူၣ်ဟီဒ်န့ၣ် ဟးဆါအီၣ်ဝဲဒၣ် အမေစု အမေစု လၢန့ၣ် အမေစု ဘာဖြစ်သွားလဲ မ့ၢ် သူတို့ စိတ်မဝင်စားဘူး. အဃိန့ၣ် ယအဲၣ်ဒိးတဲသုလၢ ဘၣ်ဃးဒီးလၢပယီၤတၢ်ဂ့ၢ်န့ၣ် ပှၤကညီမ့ၢ်တလဲၤပၣ်ဃုာ်ဘၣ်န့ၣ် ဂ့ၤကတၢၢ်လီၤ. ပှၤကညီမ့ၢ်တလဲၤပၣ်ဃုာ်ဘၣ်န့ၣ် ဂ့ၤကတၢၢ်လီၤ. အမေစုလား ဘယ်သူစုလဲ အမေစုလည်း မည်တွေပဲ ငါတို့ကရင်လူမျိုးအမေမဟုတ်ဘူး ဗမာလူမျိုးအမေ ဒါအောင်ဆန်းသမီး အောင်ဆန်းသမီးဆိုတာ သူ့အဖေထားခဲ့တဲ့အမွေက ဘာလဲသိလား သူ့အမေလုပ်ခဲ့တဲ့ဟာတွေအကုန်လုံးက မဖြစ်လာတာတွေကို သူဖြည့်ဆည်းပေးရမယ် ဘာတွေလဲ ကရင်ပြည်နယ် လုံးဝမပေးရ ကရင်နိုင်ငံ လုံးဝမပေးရ တၢ်ဝဲန့ၣ် ပကဘၣ်အိၣ်ခိးမၤနီၣ်ဃာ်လၢပခိၣ်နူာ်ကိးပူၤ, အောင်ဆန်းတဲပာ်ဝဲဒၣ်ဝံၤလံ, ကညီကီၢ်စဲၣ်န့ၣ် တဘၣ်ဟ့ၣ်လီၤနီတဘျီဘျီဘၣ်. ကဲသးဒီးပှၤကညီကလုာ်ကလီၤမၢ်န့ၣ် ပဘၣ်မၤန့ၢ်ကလဲၣ်, ပကဘၣ်လဲၤထီၣ်ပှၢ်လၢပှၤကညီမုၣ်, ပကဘၣ်လဲၤထီၣ်ပှၢ်လၢပှၤကညီခွါ, ဝံၤန့ၣ် ပဒံၣ်ပဖိန့ၣ်ကကးပြး, ပဒံၣ်ပဖိမ့ၢ်လီၤန့ၣ် ဘၣ်ဒိးတဲတၢ်ထဲလၢပယီၤလီၤ, ကဲသးဒီးလၢပှၤကညီကျိာ်ကဟးဂီၤ. အန့ၣ် အောင်ဆန်း ကွဲးတ့ၢ်ဃာ်န့ၢ်ဝဲဒၣ် ပယီၤ, အဝဲဒၣ် တၢ်လၢပယီၤ, တၢ်လၢအဝဲဒၣ်ပယီၤသ့ၣ်တဖၣ်ကဘၣ်က့ၤမၤဝဲဒၣ် ကဲသးဒီးလၢပှၤကညီဖိကလီၤမၢ်န့ၣ် အဃိန့ၣ် ကဲကဲပထံၣ်ဘၣ်လၢပဝဲဒၣ်ပှၤကညီဒီကလုာ်စၢဖှိၣ်ကရၢ, ကရၢခိၣ်နၢ်သ့ၣ်တဖၣ်အံၤန့ၣ် အလဲၤမၤလၢပှဲၤန့ၢ်ဝဲဒၣ် အောင်ဆန်း အဖိမုၣ်အတၢ်ဖံးတၢ်မၤခဲလၢာ်ခဲဆ့လၢ အောင်ဆန်း အဖိမုၣ်ကဘၣ်မၤဝဲသ့ၣ်တဖၣ်န့ၣ်လီၤ. နီၣ်ဂံၢ်တၢန့ၣ် ကွဲလီၤဝဲဒၣ်ပယီၤလၢအဝဲသ့ၣ်တၢ်ကရၢကရိကျါ, ဒိးထီၣ်ဒၣ်လၢပဒိၣ်ပပှၢ်, ဝံၤန့ၣ်ကယဲၢ်မ့ၢ်တၢ်ဖံးတၢ်မၤတၢ်မတၤဒ်လဲၣ်, စည်းဝေးမတၤဒ် တၢ်အိၣ်ဖှိၣ်မတၤဒ်လဲၣ်, ဘၣ်တဲဒၣ်လၢပယီၤကျိာ်လီၤ, မၤလီၤမၢ်ဝံၤအကညီကျိာ်. ဝံၤန့ၣ်နသုတဲကဲသိးဒီးလၢ အဝဲဒၣ် ပှၤတဲလီၤတၢ်လၢ KIC ပူၤအိၣ်ခံဒုသၢဒုမး, အဝဲတဲဝဲဒၣ်ကဲလဲၣ်, နဒုးအိၣ်ထီၣ်ကီၢ်, နဒုးအိၣ်ထီၣ်ကီၢ်သူလ့ၤပဒိၣ် နဒုးအိၣ်ထီၣ် နခွဲးထွဲးသးလၢကီၢ်ပယီၤန့ၣ် နသူၣ်ထီၣ်ကၠိန့ၢ်ဝဲဖျၢၣ်လံလဲၣ်, နသူၣ်ထီၣ်တၢ်ဆါဟံၣ်န့ၢ်ဝဲဖျၢၣ်လံလဲၣ်, နဟီၣ်ကဝီၤအိၣ်ပှဲၤကဲလၢ ပပှၤကညီကီၢ်သူလ့ၤန့ၣ် ဖးလဲၢ်ညါ တၢ်န့ၣ်ပတၢ်လဲၤလဲၤလီၤ. ပဘၣ်လဲၤသံကွၢ်လၢအိၣ်ပှဲၤဖျၢၣ်လီၤ. အဘၣ်လီၤ မ့ၢ်ယဲန့ၣ်တၢ်တဒူၣ်န့ၣ် သုဟ့ၣ်လီၤဝဲပယီၤလၢာ်လံ အဃိသတးန့ၣ် သုဟဲတဲကျၢၤဘၣ်ပှၤလၢ အဝဲဒၣ်ဟၢအတအိၣ်လၢၤဘၣ် ကဲန့ၣ်ခိၣ်ဧါ. တၢ်တဲန့ၣ်တဲမ့ၢ်ရှ့ဟီနထံဧါ. နမ့ၢ်လဲၤကွၢ်ကဒါလၢ မြက်ကြီးငို သ့ၣ်တဖၣ်န့ၣ် ဖိသၣ်တနီၤနီၤဟဲထဲ, ဖိသၣ်တနီၤဟဲထဲန့ၣ် message လၢနၤ, အကွဲးမဲာ် အကွဲးလံာ်လၢပယီၤကျိာ်, ယတဲအီၤ, နသုကဲပှၤကညီသုကွၢ်ညီနီၤ, အနီၢ်ဧၢ တဲဝဲဒၣ် ဖဲဖဲအံၤန့ၣ် ပှၤတမၤလိပယီၤကျိာ် ပှၤမၤလိပှၤကညီကျိာ်ဘၣ် တဲဝဲဒၣ်, ပှၤမၤလိဝဲဒၣ် လံာ်ဆီဝဲလၢ ပယီၤလီၤ တဲဝဲဒၣ်, ပှၤကညီကျိာ်ပှၤမၤလိ ပှၤတအဲၣ်ဘၣ်. နကွၢ်စၢ်ဖိသၣ်လၢကဲသိးလၢတီအူသ့ၣ် မြက်ကြီးငို သ့ၣ်နီၤ, လၢဘူးဒီးလၢပှၤကညီကီၢ်လၢအယီၤ တမ့ၢ်လၢဖဲလၢ သူမှဲကၢခိၣ် ဃိၣ်လိာ်ကျိကၢခိၣ်ဘၣ်သ့ၣ်တဖၣ်န့ၣ်န့ၣ် အတကျၢၤပှၤကညီကျိာ်ဘၣ်. အန့ၣ်န့ၣ် ဖဲဖဲန့ၣ်န့ၣ် အောင်ဆန်း အတၢ်ကွဲးန့ၣ် လၢပှဲၤထီၣ်တဝးလံ လၢပှဲၤထီၣ်တဝးလံ အိၣ်တ့ၢ်က့ၤတဝးလီၤ. တၢ်တဝးန့ၣ် ပဝဲဒၣ် KNU ခိၣ်နၢ် ဂုာ်ကျဲးစၢးဝဲဒၣ်လဲလိာ်လီၤ ကဲသိးဒီးလၢ အောင်ဆန်း အတၢ်ဖံးတၢ်မၤကပလၢထီၣ်ပှဲၤထီၣ်န့ၣ်, နကွၢ်စၢ်ဝဲခဲကဲအံၤ ခိၣ်နၢ်လၢ အဝဲ ကဲထီၣ်ဆၣ်တဖိဧါ ကဲထီၣ်ဆၣ်ခံဖိဧါ သုးရ့ၣ်ခိၣ်န့ၣ် အိၣ်ကအမါန့ၣ် PDF မုၣ်လဲလဲလီၤ. အမါန့ၣ်ကဲထီၣ်ပယီၤမုၣ်လဲလဲ, ပှၤကညီအမါသးပှၢ်န့ၣ်ကဲပှၤကညီမုၣ်, ပှၤကညီမုၣ်တဒူၣ်န့ၣ် ပာ်တ့ၢ်ဝဲဒၣ် ဟးမၤက့ၤလၢပယီၤမုၣ်လဲလဲ, ဝံၤလီၤဒ်န့ၣ် အဖိန့ၣ်ဟဲလီၤကးပြါ, ကးပြါန့ၣ် တမ့ၢ်လၢအဝဲကတဲန့ၢ်အဖိတၢ်လၢပှၤကညီကျိာ်, တဲလၢပယီၤကျိာ်, ဖဲန့ၣ်ပှၤကညီန့ၣ် အလီၤမၢ်ထီၣ်လံ. ဝံၤလီၤဒ်န့ၣ် ပှၤကညီမုၣ်တနီၤနီၤ, ယတတဲလၢလၢ general people ဘၣ်. ယတဲဒီး ယတတဲလၢ general people ဘၣ်နီၤ. ဘၣ်မနုၤအဃိသတးလၢယတတဲလၢ general people ဘၣ်, ပှၤကညီမုၢ်ဆ့ၣ်မုၢ်ဂီၤ ယဲသိးဒီးပှၤလဲၤဘၣ်န့ၣ်, ပှၤဘၣ်န့ၣ်, အဘၣ်လဲၣ်, ခိၣ်နၢ်ဒ်အဖိတနီၤနီၤ, ကဲသိးဒီးလၢခိၣ်နၢ်သ့ၣ်တဖၣ်န့ၣ်န့ၣ် အမုာ်လၢပှၤကလုာ်ဂၤလီၤ. အဃိန့ၣ် အပှၤကလုာ်လဲၤန့ၢ်လၢကလုာ်ဂၤ တမ့ၢ်တၢ်တခါလၢလၢ အလီၤတိၢ်လီၤဆီဘၣ်နထံၣ်ဧါ. နကွၢ်စၢ် သုးခိၣ်အဒံၣ်အဖိဧါ, ခိၣ်နၢ်ဒံၣ်အဖိဧါ, သုးရ့ၣ်ခိၣ်ဧါ, သုးဒ့ခိၣ်ဧါ, မတၤလဲၣ်, န့ၢ်အမါလၢယိၤမုၣ်, မ့ၢ်တန့ၢ်အမါလၢယိၤမုၣ်န့ၢ်လၢပယီၤမုၣ်, မ့ၢ်တန့ၢ်လၢပယီၤမုၣ်န့ၢ်လၢကီၤလၤဝါ, မ့ၢ်တန့ၢ်လၢကီၤလၤဝါလဲၤန့ၢ်လၢကီၤလၤ, တၢ်တဒူၣ်န့ၣ် အကဲဒၣ်တၢ်တခါလၢလၢ အဂုာ်ကျဲးစၢးမၤလီၤ, တၢ်တခါလၢလၢအမၤလီၤမၢ်ဝဲဒၣ်ပပှၤကညီအစၢၤလံ. အဃိသတးန့ၣ် ကဲသိးဒီးလၢ အောင်ဆန်း အလံာ်, လၢအလံာ်တၢ်ကွဲးပူၤန့ၣ် လွံၢ်ထံၣ်အကျါန့ၣ် အပၣ်တထံၣ်လံဒံးဧါ. ဟုတ်တယ်လေ, နင်တို့လည်း ကရင်စာမတတ်ဘူးဆိုတာ ဘာဖြစ်လို့လဲ။ ခေါင်းဆောင်မကောင်းလို့၊ ခေါင်းဆောင်တွေက ညံ့လို့နော်။ ခေါင်းဆောင်က ညံ့တော့လေ သူတို့ပြည်သူလူထုက ကရင်စာမတတ်တာပေါ့။ ဒါက နင်တို့ရဲ့ အားနည်းချက် မဟုတ်ဘူး။ ခေါင်းဆောင် အားနည်းချက်။ ဘၣ်န့ၣ်မ့ၢ်ဟိးထီၣ်န့ၣ် ကဲသိးဒီးလၢပှၤတ့ထီၣ်ဝဲဒၣ်ထံသဘျ့ကီၢ်သဘျ့တခါအံၤန့ၣ် ဒီးတဲဝဲဒၣ်လၢလၢ နသုတၢ်လီၢ်တၢ်ကျဲဖဲလဲၣ် သုတ့ထီၣ်ကၠိဖဲလဲၣ် ကၠိလၢလၢဘၣ်တၢ်တ့ထီၣ်လၢလၢကညီကီၢ်ပူၤသ့ၣ်တဖၣ်န့ၣ်မး ကမျၢၢ်ထံဖိကီၢ်ဖိပာ်ဖှိၣ်ထီၣ်သး သဝီဖိပာ်ဖှိၣ်ထီၣ်သးတ့ထီၣ်လီၤ. သုကတ့ထီၣ်ကျဲတဘိန့ၣ် သုဃ့တၢ်ခိတၢ်သွဲ တၢ်ခိတၢ်သွဲတနံၣ်တဘျီန့ၣ် လီၤဆီလံ, 3 လါတဘျီန့ၣ်လီၤဆီလံ, ပှၤမၤစ့ၤတဘျီတဘျီန့ၣ်လီၤဆီလံ, ပှၤလဲၤပှ့ၤဒီးစဲးထဲနီၣ်န့ၣ် အဝဲဒၣ်တၢ်ခိတၢ်သွဲလီၤဆီလံ, လၢကတ့ထီၣ်ဒီးတၢ်မတၤဒုလၢသဝီပူၤမ့ၢ်ဂ့ၤန့ၣ် တၢ်ဟးထၢဒီးလံ. တၢ်လၢသုတ့ထီၣ်လၢသဝီပူၤသ့ၣ်တဖၣ်န့ၣ်မး ကမျၢၢ်တၢ်လဲၤလဲၤလီၤ. သုတဘၣ်လိၣ်တဲလၢသုတၢ်တဂ့ၤ, သုတၢ်တအိၣ်နီတမံၤမံၤဘၣ်. သုတၢ်တအိၣ်နီတမံၤမံၤဘၣ်. တၢ်လၢသုတၢ်န့ၣ်အိၣ်မတၤဒ်လဲၣ်သုသ့ၣ်ညါ, သုအီၣ်တူၢ်အီၣ်ကလိၤဝဲဒၣ်ကမျၢၢ်ထံဖိကီၢ်ဖိအတၢ်ခိတၢ်သွဲဝဲန့ၣ် ဟဲက့ၤတ့အီၤန့ၣ် သုမၤဖိသၣ်ဟံၣ်လၢယိၤကီၢ်ပူၤ, သုအီၣ်ကလိၤဝဲဒၣ်ထံဖိကီၢ်ဖိ မုၣ်ကမဲဖိဃဲအကျိၣ်အစ့ဝဲန့ၣ် သုဟးက့ၤပာ်သုဖိသုမါလၢမုၢ်ယုၢ်ပူၤ ကံၢ်မဲပူၤ မဲၢ်စီးပူၤ ဟုတ်တယ်လေ, ဗမာနိုင်ငံမှာ မြန်မာနိုင်ငံမှာနေတော့လေ ကရင်က တိုင်းရင်းသားတွေက ပျောက်အောင် သူများလုပ်ချင်တယ်လေ။ ကရင်စာ သူများ ဘယ်လိုသင်မလဲ။ ဘယ်လိုသင်မလဲ။ လူမျိုးကလေ စာမရှိ ရိုးရာမရှိဘူး၊ စာမတတ်ဘူး။ ငါတို့ ဟို ဘာလဲ ဘာသာစကားတွေ ပျောက်ကုန်ပြီဆိုရင် ငါတို့လူမျိုး ပျောက်နေပြီလေ။ သူတို့ သိနေတယ်လေနော်။ တၢ်တခါန့ၣ် ဗျူဟာတခါလီၤ နဟူဧါ။ ဒါကတော့ ဗျူဟာတစ်ခုပဲ၊ စစ်ဗျူဟာတစ်ခုပဲ သူတို့လုပ်ထားတာ သိလား။ အဃိန့ၣ် နမ့ၢ်က့ၤကွၢ်ဒၣ် KNU ခိၣ်နၢ်သ့ၣ်တဖၣ်အံၤန့ၣ် ကယဲၢ်မ့ၢ် အောင်ဆန်း ပာ်တ့ၢ်လီၤဝဲဒၣ် ပာ်တ့ၢ်ဃာ်ဒၣ်တၢ်စံးတၢ်ကတိၤလၢပယီၤသ့ၣ်တဖၣ် ကဘၣ်ဂုာ်ကျဲးစၢးမၤလီၤမၢ်ကလုာ်ဒူၣ် ကဘၣ်ဂုာ်ကျဲးစၢးမၤလီၤမၢ် အဝဲဒၣ် ပှၤကညီန့ၣ် ကဘၣ်မၤလဲၣ် ခဲကဲန့ၣ် ပပှၤကညီခိၣ်နၢ်ကစၢ်မၤဝဲဒၣ်လီၤ တလိၣ်လၢပယီၤဘၣ်ဟဲမၤဘၣ်နဒံဧါ. က့ၤကွၢ်မ့ၢ်ထံ နကွၢ်စၢ်လၢလီၢ်ခၢၣ်သးန့ၣ် ဟုတ်တယ်လေ ဗမာစာနဲ့ ဗမာသမိုင်းပဲ သိတာပေါ့။ ဗမာသမိုင်းဆိုတော့လည်း ဗမာတွေက အကုန်လုံး ကောင်းနေတာပေါ့။ အေး တိုင်းရင်းသားတွေပဲ မကောင်းတော့ဘူး ဒီလိုမျိုးပဲလေ။ အဲ့ဒါကြောင့်မလို့ တချို့ ဗမာတွေက သူတို့ရဲ့ ဟို သူသင်တဲ့ကျောင်းမှာပဲ သူတို့သမိုင်းမှာပဲ သူတို့ ဒီ အောင်ဆန်း ဒီလိုမျိုး လုပ်ပေးတယ် လုပ်ပေးတယ် ဒီ အောင်ဆန်းတော့ ဟို ဘာလဲ အာဇာနည်ပဲ ဘာတွေညာတွေ သူတို့ပဲ ဒီလိုပဲ မြင်တယ်လေ။ ငါတို့ကတော့ အောင်ဆန်းတော့ အာဇာနည် ဘယ်လိုဖြစ်မလဲ။ မဟုတ်ဘူးလား။ ငါတို့ကရင်လူမျိုး ငါတို့ကရင်ခေါင်းဆောင် ဗိုလ်ချုပ်စောဘဦးကြီးတွေမှ သူ လေးစားနေတာလေ။ ငါတို့အတွက်တော့ သူပုန်ပဲ။ ငါတို့အတွက်တော့ ဘာမှ အာဇာနည် မဖြစ်လာဘူးလေ။ အဲ့ဒါကြောင့်မလို့ ဗမာလူမျိုးအတွက် သူလုပ်ပေးတယ်ဆိုတော့ ဗမာလူမျိုးကတော့ အဖေလို အမေလို ခေါ်မှာပေါ့။ ငါတို့ကတော့ ဘယ်သူတော့မှ မခေါ်ချင်ဘူးလေနော်။ အဃိသတးန့ၣ် ပမ့ၢ်ဘၣ်တဲကဒါန့ၣ် အဃိသတးန့ၣ် ပမ့ၢ်ဘၣ်တဲန့ၣ် ခဲကဲန့ၣ်မး ဘၣ်မနုၤအဃိသတးလၢအဝဲသ့ၣ်န့ၣ် သူၣ်ဟ့သးဟ့ဒၣ်တၢ်ခွဲထွက်သးလၢကီၢ်ပယီၤ တၢ်အိၣ်ဃုာ်အီၣ်ဃုာ်န့ၣ် ဘၣ်မနုၤအဃိသတးလၢဖုၣ်နဒါ ထီဒါဝဲဒၣ်လဲာ်န့ၣ် အဝဲကဲထီၣ်တၢ်တံာ်တာ်လၢပဝဲဒၣ်ကညီဒီကလုာ်စၢဖှိၣ်ကရၢခိၣ်နၢ်သ့ၣ်တဖၣ်အဂီၢ်ဖးအါညါထံၣ်ဧါ. အဃိန့ၣ် အဝဲသ့ၣ် တဂၤဘၣ်တဂၤန့ၣ် ပာ်သးလၢတၢ်ကူၣ်ဘၣ်ကူၣ်သ့အိၣ် ကွဲးလီၤလံာ်တကဘျံးဘျံးခံဘျံး မတၤကလဲၤဖးတၢ်လဲၣ်. နအိၣ်လၢထံချၢကီၢ်ချၢ နဘၣ်မၤတၢ်မၤတနံၤ နၣ်ရံၣ် 10 နကလဲၤပာ်လီၤလၢ အဝဲဒၣ် ဗိုလ်ချုပ်နဒါမြ ဓာတ်ပုံတစ်ပုံ ပြီးတော့ စာလည်း ရှည်ရှည်ရေးတာ ဘာအတွက်လဲ။ ဘာအတွက်လဲ။ သူ့ဘာသာသူပဲ ပြန်ဖတ်ရမှာပေါ့နော်။ အဃိန့ၣ် အဲၣ်ဒိးတဲဘၣ်သးပှၤကညီဖိသ့ၣ်တဖၣ်န့ၣ် သုကဘၣ်အိၣ်ဒီးသုထံသုကီၢ်. အဘၣ်မတၤဒုးဃိသးလဲၣ်. လၢပဝဲဒၣ်ပအိၣ်လၢကီၢ်တဘ့ၣ်နာ်က့န့ၣ် ပှၤတစဲးပှၤဘၣ်. အဃိန့ၣ် ပှၤဃုဂၤန့ၣ် ပတၢ်ကမူးတၢ်ကမၣ်အမျိုးမျိုးလီၤ. ကဲသိးဒီးလၢပှၤကက့ၤဆှၢဘၣ်ပှၤန့ၣ် ယိၤကီၢ်နာ်က့ခဲအံၤန့ၣ် ယိၤနာ်က့န့ၣ် ကဘၣ်ဃးဒီးလၢပှၤကီၢ်ပယီၤဖိနာ်က့န့ၣ် ခီဖျိလၢမၤတၢထီၣ်တၢလီၤတၢ်လၢအံၤလၢန့ၣ်လၢ အဝဲဒၣ်ကဲအံၤကဲနုၤအဃိသတးန့ၣ် အဝဲဒၣ်ယိၤနာ်က့န့ၣ် ခဲခဲအံၤကအုထီၣ်လၢၤပှၤကီၢ်ပယီၤဖိလံ, ကအုထီၣ်လၢၤကီၢ်ပယီၤဖိလံ. ယမ့ၢ်ဘၣ်တဲန့ၣ်မး လၢညါခါအာဏာတသ့ဒံးဘၣ် ယပှၤကညီန့ၣ်မး အဝဲအိၣ်ဝဲဒၣ်လၢယိၤကီၢ်ပူၤန့ၣ်မး အနံၣ်လၢ 20, 30, 40, 50 လံနီၤ. ပပှၤကညီန့ၣ် ယိၤအဲၣ်ဝဲဒၣ်ဂ့ၤမး ပှၤကညီဖိန့ၣ် တၢ်လၢပကဲပပှၤကညီန့ၣ် ငါတို့က ရိုးသားတယ်, ကရင်လူမျိုးတွေက ရိုးသားတယ်နော်, ရိုးသားတယ်, မယုတ်မာတတ်ဘူးလေနော်. အဃိသတးန့ၣ် ပှၤလံၣ်မးတဟါ ပှၤလံၣ်ဒီယုာ်လီၤ. ကွၢ်စၢ်ဝဲဒၣ် ငါတို့ကရင်လူမျိုးကလည်း ထိုင်းနိုင်ငံမှာနေတာလေ, အနှစ် 30, 40 ကျော်တယ်, ထိုင်းအစိုးရနဲ့ တစ်ခါမှ ပြဿနာမဖြစ်ဘူး. ဒီလို ဒီလောက်ထိ သတင်းထဲမှာ အာ မြန်မာပြည်သားတွေက ဒီလိုမျိုး ဒီလိုမျိုး ဒီလိုလုပ်တယ် ဒီလိုလုပ်တယ် တစ်ခါမှ မကြားဘူးနော်. နကွၢ်စၢ်တုၤလၢပယီၤသ့ၣ်တဖၣ်န့ၣ် ဟဲထီၣ်လၢဘီကီးတထံၣ် ဟဲထီၣ်လၢမဲဆီးတထံၣ်န့ၣ် ဗမာပြည်သားတွေကလေ ပြဿနာတစ်ခုပြီးတစ်ခု တက်လာတယ်, ပြဿနာတစ်ခုပြီးတစ်ခု ငါတို့ကရင်တွေ အကုန်လုံး ထိခိုက်ကုန်ရော. သုထံၣ်ယၤန့ၣ် ပှၤတဒူၣ်န့ၣ်ပှၤစိာ်, ပှၤတဒူၣ်န့ၣ် ပှၤကမ့ၢ်ဒၣ်ပှၤတဒူၣ်လၢ အမၤဟးဂီၤဒၣ်ပဝဲပှၤကညီဖိအတၢ်ခွဲးတၢ်ယာ်လၢထံကီၢ်ကိးဘ့ၣ်ဒဲးလၢပလဲၤလီၤ. သုသ့ၣ်ညါ သုသ့ၣ်ညါ, နကွၢ်စၢ်ပှၤကညီဖိန့ၣ် န့ၢ်တၢ်ခွဲးတၢ်ယာ်လၢယိၤကီၢ်န့ၣ် ပမ့ၢ်ဘၣ်တဲန့ၣ် အိၣ်, လၢညါခါန့ၣ် နကွၢ်စၢ်ဝဲ နဟးထီၣ်ဟးလီၤ နလဲၤဖဲလဲၣ်က့ၤဖဲလဲၣ်နာ်က့န့ၣ် ယိၤဖီၣ်နၤနာ်က့န့ၣ် နမ့ၢ်တဲလၢနမူဒါအိၣ်တစဲးတမှဲၤမတၤလဲၣ်န့ၣ် ယိၤပျဲနၤလီၤ. ဘျီလီၤ ပဆိကမိၣ်သးလၢ ပအိၣ်လၢယိၤကီၢ်ပူၤ နံၣ်အါထီၣ်ယံာ်အါထီၣ်ဒီး မ့ၢ်ယိၤကသးကညီၤဘၣ်ပှၤဒီး ယိၤကဟ့ၣ်ပှၤတၢ်ဂီၤဝါက့ၤဧါ ယိၤကအဲၣ်ကကွံဘၣ်ယၤ မ့ၢ်ဝဲလဲၣ် ပှၤတဒူၣ်အံၤ လူၤဘၣ်ဝါတဒူၣ်အံၤ ဟဲထီၣ်တထံၣ်န့ၣ်မၤသးလီၤ. ကရင်ပြည် ကရင်ဟဲဝဲဒၣ် ဗမာပြည်သားဆိုတော့လည်း ကရင်အကုန်လုံးပါရော ပြီးတော့လည်း ဘာဖြစ်လဲ ကရင်ကလည်း ဘာမှလုပ်မတတ် ဘာမတတ် သူများနှိပ်စက်ရင်ခံ အော် ဒီလူက ဗမာပြည်သားပဲ ဗမာပြည်သားပဲ ဘာတိုင်းရင်းသားလဲ သူတို့မသိဘူးလေ ဗမာပြည်သားလည်း သူတို့သိနေတယ်ဆိုတော့ သိလား ငါတို့ကရင်အကုန်လုံးခံရတယ်နော်. အဃိန့ၣ် ယတဲသု ပှၤတဒူၣ်န့ၣ်ပှၤပံၤဘိး သုလဲၤမၤပံၤဘိးသးလၢအီၤသုန့ၣ် အသုသ့ၣ်န့ၣ် တဃၣ်ညါအံၤန့ၣ်မး သုတဘၣ်လီၢ်မုၢ်လၢ်သုထံသုကီၢ်ဘၣ်. သုကဘၣ်ဟးကဲကုၢ်တစိၤသးတကးဒံးဘၣ်န့ၣ် သုကဘၣ်ကီဘၣ်ခဲတစိၤသးတကးဒံးဘၣ်န့ၣ် မတၤမးတပာ်ပနီၣ်သုလၢသုကဲမတဂၤမတဂၤမး ပှၤတၢ်ပာ်ပနီၣ်သုတအိၣ်ဘၣ်. တုၤလၢပှၤကညီတဂၤတၢ်ပာ်ပနီၣ်မ့ၢ်တအိၣ်ဘၣ်တဘျီလံန့ၣ်မး ပှၤတဂၤန့ၣ် အဝဲကဲဆၣ်ဖိကီၢ်ဖိလီၤ. ခဲခဲအံၤန့ၣ် ယကတဲသု ပဝဲဒၣ်ပှၤကညီတကလုာ်အံၤန့ၣ်မး ပဝဲဒၣ်ပှၤန့ၣ် ဖဲအိၣ်လၢကီၢ်ချၢဒ်န့ၣ် ပတၢ်ပာ်ပနီၣ်ပှၤလၢ ဝဲဒၣ်နာ်က့န့ၣ် ခဲခဲအံၤ ပှၤတပာ်ပနီၣ်ပှၤလၢၤဘၣ်. ပပှၤနီၢ်ကံၣ်နီၢ်လဲၤပှၤရၤမး အဘၣ်မတၤဒ်အဃိတၢ်လဲၣ်. အအံၤဝဲဒၣ်ပှၤန့ၣ် ပခိၣ်ပနၢ်န့ၣ် ထီဒါလိာ်သးလၢ မင်းအောင်လှိုင် ဝဲဒၣ်ပဟဲလၢ UN ပူၤဒ်န့ၣ် ဖျါလၢ ပှၤကီၢ်ပယီၤဖိ တုၤလၢပှၤက့ၤဆှၢပှၤက့ၤ ပှၤက့ၤဆှၢပှၤလၢဝ့ၢ်တကူၣ်န့ၣ် What is the meaning of ကရင်တကျ ဗမာတကျ? ကရင်တကျ ဗမာတကျ နားမလည်ဘူးလား ဟမ်? ကရင်တကျ ဗမာတကျ ကရင်ဘယ်တော့က ရခဲ့ဘူးလို့လဲ ဟမ်? ကရင်က ဘာရနေတာလဲ? ဗိုလ်ချုပ်လက် ပြေးလက် ကျောင်းတွေ ဘာလဲ ပျက်စီး ဆေးရုံအကုန်လုံး ဗုံးကြဲတာ ပျက်စီး နေ့တိုင်းညတိုင်း ပြည်သူအသတ်ခံ ငါတို့ရဲ့ကရင် ငါတို့ရဲ့ကရင် ဒါကရင်တကျ ဗမာတကျတဲ့ ရလိုက်တာ အနှစ် 70 ကျော်ကျော် ဘာတကျမှမရဘူး တပြားတော့မှမရဘူး တကျတော့မှမပြောနဲ့တော့နော်။ အဃိသတးန့ၣ် က့ၤဆိကမိၣ်ကဒါနၤ ပှၤတဒူၣ်န့ၣ် ပှၤတဒူၣ်န့ၣ်မး ပအီၣ်ဘၣ်အီဘၣ်နာ်က့ အဝဲသ့ၣ်တစဲးဘၣ်နီၤ. ပှၤတဒူၣ်န့ၣ် ပှၤကညီဖိအီၣ်ဘၣ်အီဘၣ်တစဲးဘၣ်, ပှၤကညီဖိသ့လံာ်သ့လဲၢ်တစဲးဘၣ်, ပှၤကညီဖိမနုၤ အဃိသတးန့ၣ် နထံၣ်ယၤ ပပှၤကညီဖိခိၣ်ဃိဖှိၣ်အဂီၢ်န့ၣ် အဝဲသ့ၣ်အိၣ် တူၢ်ဝဲတန့ၢ်ဘၣ်, တူၢ်ဝဲတန့ၢ်ဘၣ်. အဃိန့ၣ် လၢပဝဲဒၣ်ပကဲပှၤကညီတကလုာ် ဒ်သိးဒီးတၢ်ကပာ်ပနီၣ်ပှၤ, ဒ်သိးဒီးယိၤကသ့ၣ်ညါပှၤ, ထံဂၤကီၢ်ဂၤကသ့ၣ်ညါပှၤလၢပကဲကလုာ်တကလုာ်လၢအိၣ်ဒီးအထံအကီၢ်န့ၣ် ပကဘၣ်ဂုာ်ကျဲးစၢးဒုးအိၣ်ထီၣ်ပကစၢ်ထံကစၢ်ကီၢ်, ပကဘၣ်ဂုာ်ကျဲးစၢးပာ်ဖျါထီၣ်ပသး အအံၤဖဲအိၣ်လၢထံချၢကီၢ်ချၢအံၤနာ်က့န့ၣ် ပှၤတဲဟု ပှၤကညီပှၤကီၢ်ပယီၤဖိဟဲလၢ အဝဲဒၣ် temporary protective အဝဲဒၣ် status တဒူၣ်န့ၣ် အန့ၣ်ပှၤဆိကမိၣ်လၢပၣ်ဃုာ်လၢပှၤ အဝဲဒၣ်ပတဟဲန့ၣ်ဘၣ် ပဟဲလၢ refugees ပတဟဲလၢ ပဟဲဟးဘျီဒုး ပအိၣ်တ့ၢ်ဘျီဒီး ပတဲလၢ ပသးသမူန့ၣ်လၢ ပသးသမူန့ၣ် လီၤဘၣ်ယိၣ်အဃိန့ၣ် ပက့ၤလၢကီၢ်ပယီၤတဘူၣ်လၢ်လီၤ ပဘၣ်သးအိၣ်တ့ၢ် တမ့ၢ်ကဲန့ၣ်ဘၣ်. ပဝဲဒၣ်ပှၤန့ၣ်မ့ၢ် ရှင်းရှင်းလင်းလင်းလီၤ. ပဝဲဒၣ်ပှၤန့ၣ် ပှၤရှဲပှၤလ့ပှၤတီပှၤလိၤ ပှၤတဟ့ၣ်တၢ်ခွဲးတၢ်ယာ်ဘၣ်န့ၣ် ပတဟံးဘၣ်. ဝံၤန့ၣ်မ့ၢ် လၢညါခါပခဲကီၢ်ချၢန့ၣ် သုနီၣ်ဘၣ်ဒံးဧါ, ပှၤကညီဖိန့ၣ် အီပီတအီပီနီၤ ငါတို့ကရင်တွေကလည်း ရိုးလားမရိုးလားမသိဘူး တအားရိုးတယ် တအားအားတယ် ဒ်လား အခွင့်အရေး နိုင်ငံခြားမှာ လာရတော့မှ မလာချင်ဘူးနဲ့ ကိုယ့်နယ်မြေမှာပဲ နေချင်တယ် နယ်မြေက ဒုက္ခသည်မှာ သူတို့နယ်မြေလို့ သူတို့ပြောနေတယ် သိလား မလာချင်ဘူး သူတို့နယ်မြေ သူတို့ချစ်တယ် သူတို့နိုင်ငံ သူတို့ချစ်လို့ သူတို့မလာချင်တာ ဘယ်သူက လာချင်တာလဲ ချင်းတို့ ဗမာတို့ သိလား ငါတို့ ဟို ဘာလဲ ခဲမှာ ငါတို့ရဲ့ ဒုက္ခသည်စခန်းမှာ လာပြီးတော့လေ အိုး တဘိ ငါတို့ သူများ ဟို ဘာလဲ သူများ UN လက်မှတ်လား UN တဘိလား လာဝယ်တယ် လာဝယ်တယ် ပြီးတော့ အမေရိကန်မှာ လာတယ် အခွင့်အရေးယူချင်တယ် သူတို့တွေက သိလား ငါတို့ကရင်ပဲ သိလား ငါတို့ကရင်တွေ အဲ့ဒါကြောင့်မလို့ ငါတို့ခေါင်းဆောင်တွေက ဟို လမ်းမှန်သွားပါ နင်တို့ရဲ့လူမျိုးတွေကလေ နင်တို့ကြောင့် သူများဖိနှိပ်ခံရ ပြီးတော့လည်း ဘာမှဘူးမသိပါ နင်က ပညာမတတ်တော့လည်းလေ သူများဒီလိုနိုင်ငံကြီးကြီး နိုင်ငံကြီးမှာ နင်ဘယ်လိုလာချင်မှာလဲ အင်္ဂလိပ်လည်းပြောမတတ် ဘယ်သူမှမသိ ငါလာမယ်ဆိုရင် ဒီလိုမျိုးဖြစ်မယ် သူတို့ကြောက်ရတာပေါ့ ပညာမတတ်ဘူးလေ ပညာတတ်တဲ့လူကတော့ ဒီလိုနိုင်ငံကြီးမှာ လာချင်တာပေါ့ သိလား အခွင့်အရေးရမယ်ဆိုရင် သိလား အေး ငါတို့ကရင်ပဲနော် ငါတို့ကရင်ပဲ အဃိသတးန့ၣ် ပလိၣ်ဘၣ်က့ၤပခိၣ်ပနၢ်လၢလၢ မၤန့ၢ်က့ၤပထံပကီၢ် ခွဲးထွဲထီၣ်သးလၢပယီၤ မၤတၢ်လၢအပှၤကလုာ်အဂီၢ်လီၤတံၢ်လီၤဆဲး ဒ်သိးဒီးသုပှၤကလုာ်ကဘၣ်တၢ်သ့ၣ်ညါအီၤ ကဘၣ်တၢ်ပာ်ကဲအီၤ ခဲကဲသုပှၤကလုာ်န့ၣ်ကဲထွံၣ်လီၤ နီၤ ဟးန့ၣ်ပှၤတီၢ်သံအီၤဒီးအပှ့ၤတအိၣ် ပှၤမၤကၠိကၠိအီၤဒီးအပှ့ၤတအိၣ် ခီဖျိလၢနဟးလၢပှၤထံပှၤကီၢ် နထံၣ်ဒၣ်ဖဲမဟါကယထံၣ်လၢ video clip ပူၤန့ၣ် တၢ်ပိာ်ခွါတဂၤအိၣ်လၢမဲၢ်စးအီၣ်မ့ၤဘီကီးလဲၣ် ပယီၤဝဲဒၣ်ပှၤကီၢ်ပယီၤဖိခံဂၤန့ၣ် မ့ၢ်ပှၤကညီအပိာ်ဧါ တလၢၤဧါ အဝဲပယီၤဧါ ချင်းဧါ ကချင်ဧါ ဒ်တသ့ၣ်ညါဘၣ် တဲသးအကဲပှၤကီၢ်ပယီၤဖိ နကွၢ်စးယိၤန့ၣ် သ့ၣ်ညါလၢပှၤကီၢ်ပယီၤဖိန့ၣ် အိၣ်မူတဂ့ၤဘၣ်ဟီတခါခါ နီၤ ကဲသိးဒီးလၢကွၢ်တလီဝဲဒၣ်ပှၤကီၢ်ပယီၤဖိန့ၣ် အထံၣ်ပှၤခံဂၤန့ၣ် ပှၤခံဂၤန့ၣ် တၢ်ကမၣ်တအိၣ်တီၢ်ဝဲထိဝဲလၢအဖှဲၣ်စံတဒူၣ်န့ၣ် အဘၣ်လီၤန့ၣ် ပထံပကီၢ်တမုာ်ဘၣ် တကးဒံးဘၣ်န့ၣ် ပထံပကီၢ်တအိၣ်ဘၣ် တၢ်လၢနထံနကီၢ်တအိၣ်ဘၣ်န့ၣ် တၢ်ပာ်ပနီၣ်နၤတအိၣ်ဘၣ် တၢ်ပာ်ပနီၣ်နၤတအိၣ်ဘၣ်န့ၣ် တၢ်ပာ်ဝဲဒၣ်လၢဆၣ်ဖိကီၢ်ဖိန့ၣ် နဟးပှၤတီၢ်နၤ ကဲသိးဒီးလၢပှၤတီၢ်နၤ ပှၤထူနၤ ပှၤတဲနၤဒီး နလဲၤအီၣ်လီၤန့ၢ်ပှဲၤဘၣ်လီၤ ဟါ နတၢ်ဂီၤတအိၣ်ဘၣ် နကတီၢ်ဒီးညီလၢရူလၢခီဒီးတသ့ဘၣ် နကမၤတၢ်တမံၤမံၤမးတသ့ဘၣ် အဃိန့ၣ် နမ့ၢ်က့ၤကွၢ်က့ၤကယီကယီန့ၣ် ဝဲပခိၣ်ပနၢ်ဂီၢ်န့ၣ် အိၣ်လၢယိၤကီၢ်ပူၤ အိၣ်လၢတၢ်ဂီၤခိၣ် အိၣ်လၢဟံၣ်အိၣ်လၢဃီ ဒိးထီၣ်ဖိကၠိလၢ international school နီၤ အဝဲလီၤဒ်န့ၣ် ဒိးထီၣ်ဖိကၠိလၢယိၤကၠိ လၢ special college နီၤ အပှၤကလုာ်လၢန့ၣ်ခီဒုး တဘၣ်တၢ်သ့ၣ်ညါပာ်ကဲအီၤနီၤ တမ့ၢ်တၢ်တီၢ်ယဲသိးဆၣ်ဖိကီၢ်ဖိ တၢ်မၤသံယဲသိးဆၣ်ဖိကီၢ်ဖိ တၢ်တၢၢ်လီၤလၢအဝဲဒၣ် ကျဲကပၤလၢပှၢ်လၢကျါ ပှၤတသ့ၣ်ညါသံခီ ပကဲပှၤကညီဖိ ပတၢ်အိၣ်မူအလီၤဘၣ်သးဘၣ်ဒိထဲလဲၣ် သုးက့ဆိကမိၣ်စ့ ပခိၣ်ပနၢ်တနီၤနီၤန့ၣ် ဟးလူၤဃုတဲဝဲဒၣ် မနုၤလဲၣ် အဝဲဒၣ် humanity နသုန့ၣ် သုတသ့ၣ်ညါ humanity အဝဲဒၣ် humanity အဝဲ အတၢ်ခွဲးတၢ်ယာ်ဘၣ် human rights အတၢ်ခွဲးတၢ်ယာ်နာ်က့ သုတသ့ၣ်ညါဘၣ် child rights နာ်က့ သုတသ့ၣ်ညါနီတမံၤဘၣ်. အိၣ်ဒီးတၢ်လၢသုဟဲလၢထံချၢကီၢ်ချၢလီၤဒီး သုဟးဖဲလၢတၢ်ကစီၣ်ပူၤ this is a အဝဲဒၣ် the human rights and the human rights အိ အဝဲမၤဟးဂီၤ human rights ဒီးလံမနုၤဒီးလံ နသုသ့ၣ်ညါယနီၤ ဘၣ်ဆၣ်သနာ်က့လၢသုကျါန့ၣ် သုမၤက့ၤလီၤ. အဃိန့ၣ် ပမ့ၢ်ဘၣ်က့ၤတဲကဒါန့ၣ် I'm feel so bad. ဝံၤလီၤဒ်န့ၣ် ပမ့ၢ်ဝံၤလီၤဒ်န့ၣ် ပမ့ၢ်က့ၤဆိကမိၣ်ကဒါ ကယီကယီန့ၣ် ပပှၤကညီဖိန့ၣ်မး တနီၤနီၤန့ၣ် လၢတဟဲအိၣ်လၢဒဲကဝီၤပူၤဘၣ်ဒ်န့ၣ် အထံၣ်ပာ်နံၣ် 70 တနီၤနီၤန့ၣ် နံၣ် 60 70 မ့ၢ်ဧါ တစးလၢအဝဲသ့ၣ်အိၣ်ဖျဲၣ်လီၤ အဝဲသ့ၣ်သ့ၣ်ညါလီၤသးန့ၣ် အဝဲသ့ၣ်ဘၣ်စံၣ်လီၤဒီး အဃိန့ၣ် အခါတဘၣ်လၢဘၣ်ခွဲးထွဲသးလၢပယီၤဒံးဧါ. အခါတဘၣ်လၢပကဘၣ်မၤန့ၢ်က့ၤပပှၤကလုာ်တၢ်သဘျ့လၢအလီၤတံၢ်လီၤဆဲးလၢအမ့ၢ်အတီဒံးယၤ သုက့ၤဆိကမိၣ်ဝဲ သုပှၤကလုာ်အမၤနၢၤသုတၢ်တထဲန့ၣ်ညါန့ၣ် နသုဆိကမိၣ်န့ၣ် ဖဲလၢကီၢ်အမဲရကၤနာ်က့ ပမျက်နှာတငယ်ဘၣ်, ပမျက်နှာငယ်သံလီၤ. နဟါ နဟးဒၢးဘၢစကါလၢညါခါန့ၣ် နသံနဘၣ်ဆၢထၢၣ်ခွါလၢစနိကျါဝံၤလီၤဒ်န့ၣ် နဒိးထီၣ်ဘၢစကါန့ၣ် ပှၤဆိကမိၣ်လၢနဟ့ၣ်ဘၢစကါလဲတန့ၢ်ဘၣ်ဒံး. အဃိန့ၣ် တဟါညါအံၤန့ၣ် ဘၣ်မနုၤအဃိသးလၢယတဲဆိတၢ်ဂ့ၢ်တခါအံၤ ဝံၤမးယကတဲ PDF ဒီးဒးဘီတၢ်ဂ့ၢ်လဲၣ်သုသ့ၣ်ညါ. ဘၣ်ဃးဒီးလၢတၢ်ပိာ်ခွါဖိတဂၤန့ၣ် သုထံၣ်ဖဲလၢဒးဘီက့ၤအးလီၤဝဲဒၣ်လၢယိၤကီၢ်ပူၤလၢအဝဲခးဝဲဒၣ်ပၢၤကီၢ်ဝံၤလီၤ အဝဲစံၣ်ဘျီဒ်န့ၣ် အဝဲကဲလၢညါခါန့ၣ် အဝဲကဲဒၣ်ဒးဘီ အဝဲလၢညါခါန့ၣ် အဝဲကဲဝဲဒၣ်ဒးဘီအ PDF လီၢ်လံၤမ့ၢ်နီၤ. တုၤလၢအဝဲခးဝဲဒၣ် အဝဲဒၣ်ပၢၤကီၢ်တဂၤဝံၤ အဝဲစံၣ်ဖျိးလၢထံဝါန့ၣ် အဝဲက့ၤလၢဒးဘီသ့ၣ်အိၣ်ဧါသၢ အဃိသတးန့ၣ် ဒးဘီန့ၣ် ဟဲက့ၤအးကဒါလၢယိၤအစုပူၤ လၢန့ၣ်အဖီခိၣ်န့ၣ် ယလဲၤဖးဘၣ်ဝဲဒၣ်တၢ်ကစီၣ်တခါ ယလဲၤဖးဘၣ်ဝဲဒၣ်တၢ်ကစီၣ်တခါန့ၣ် PDF သးတမုာ်ဝဲဒၣ် အဝဲ ဒးဘီဘၣ်ဖးအါညါ ဘၣ်ဃးဒီးလၢတၢ်ဂ့ၢ်တခါန့ၣ် အဘၣ်လဲၣ်န့ၣ် ပှၤကညီတဂၤန့ၣ် အစံၣ်ပူၤလံ. ဘၣ်မနုၤအဃိသးလၢ အဝဲသ့ၣ်ဘၣ်သးက့ၣ်ဒီးဘၣ်က့ၤဟ့ၣ်လီၤကဒါယိၤလဲၣ်. အဘၣ်လဲၣ်န့ၣ် အဝဲသ့ၣ်မ့ၢ်တက့ၤဟ့ၣ်ဘၣ်နာ်က့ ပှၤရၤန့ၣ် အသးသမူပူၤဖျဲးလံ. အဘၣ်မနုၤအဃိသးလၢအဝဲသ့ၣ်ဘၣ်က့ၤဟ့ၣ်ဒ်လဲၣ်. နသုလဲၤကွၢ်ဆၢလၢပယီၤတၢ်ကစီၣ်သန့လၢပာ်လီၤဝဲဒၣ်အိၣ်တခါန့ၣ် အဝဲဒၣ်ပှၤလဲၤပယီၤသ့ၣ်တဖၣ်လဲၤ comment တၢ်န့ၣ်နီၤ ယကတဲသု ပယီၤန့ၣ် အိၣ်ခိးယရှဲန့ၢ်ဝဲညီအိၣ်တခါ အအံၤဘၣ်ဃးဒီးတၢ်ဂ့ၢ်တခါ အကြွေးတွေတင်ပြီး ရရာအလုပ်လုပ်ကာ ဘဝခါစွာနဲ့ ထိုင်းနိုင်ငံမဲဆောက်မြို့မှာ ရုန်းကန်နေရတဲ့ လူငယ် PDF ရဲဘော်ဟောင်းတစ်ဦးဟာ ထိုင်းရဲတစ်ဦးကို ပစ်ခတ်ပြီး ခုခံခဲ့မိပါတယ်။ ပြီးခဲ့တဲ့ ဇန်နဝါရီလ 20 ရက်က ထိုင်းမြန်မာနယ်စပ် မဲဆောက်မြို့ မဲကုကျေးရွာအုပ်စုထဲမှာ လက်နက်အရောင်းအဝယ်လုပ်တယ်ဆိုတဲ့ သံသယနဲ့ ထိုင်းရဲတွေဝင်စီးချိန် နဂါးကြီး ခ နိုင်လင်းအောင်က ပြန်လည်ခုခံခဲ့တာပါ။ ပစ်ခတ်ခံရတဲ့ ထိုင်းရဲဝန်ထမ်း ဒဏ်ရာရခဲ့လို့ မဲဆောက်ဆေးရုံကြီးမှာ တက်ရောက်ကုသမှု ခံယူနေရပါတယ်။ ဒါကြောင့် သူ့ရဲ့ တသင်္ကာဆုံးဖြတ်ချက် အမှားလေးကြောင့် ထိုင်းမှာ နှစ်ရှည်ထောင်ကျမယ့်အရေးနဲ့ ရင်ဆိုင်သွားရပြီ ဖြစ်ပါတယ်။ ဖြစ်စဉ်ဖြစ်ပွားပြီးနောက် ထိုင်းရဲတပ်ဖွဲ့က လိုက်ဖမ်းခဲ့ပေမယ့် သူ့ရဲ့ပစ္စည်းတွေကိုသာ မိခဲ့ပြီး ကရင်အမျိုးသားအစည်းအရုံး KNU နယ်မြေထဲအထိ ထွက်ပြေးလွတ်မြောက်ခဲ့ပါတယ်။ ဒါပေမဲ့ အသက် 21 နှစ်အရွယ် လူငယ်ဟာ သူ့ရဲ့မူလတပ်ရင်းဖြစ်တဲ့ ကော့ဘရာစစ်ကြောင်းရဲ့ စစ်ကြောင်းမှူး ဗိုလ်တာဘိုထံ သွားရောက်အဖမ်းခံခဲ့ပါတယ်။ ဒီနေ့မှာပဲ တာ့ခရိုင် မဲဆောက်မြို့နယ် မဟာဝမ်ကျေးရွာအုပ်စု မဲကုကင်းကျေးရွာမှာ ဗိုလ်တာဘိုက ထိုင်းအာဏာပိုင်တွေဆီ PDF လူငယ်ကို အပ်နှံလိုက်တာ ဖြစ်ပါတယ်။ သူ့ရဲ့လုပ်ရပ်အပေါ် ဝေဖန်မှုများစွာရှိခဲ့ပြီး သနားစိတ်နဲ့ ဝင်ရောက်မှတ်ချက်ပေးခဲ့သူတွေလည်း လူမှုကွန်ရက်ပေါ် အများအပြားရှိခဲ့ပါတယ်။ Secretary Noem, let's talk. အကြွေးတွေတင်ပြီး အဃိန့ၣ် ရရာအလုပ်လုပ်ကာ ဘဝခါစွာနဲ့ ထိုင်းနိုင်ငံမဲဆောက် ဘၣ်ဃးဒီးလၢအဝဲဒၣ်ဖဲန့ၣ်ထံဧါ, ဘၣ်ဃးဒီးလၢ comment, သုလဲၤဖးစၢၤဘၣ် comment န့ၣ် ကရင်ဒါဘီ မြန်မာနိုင်ငံမှာနေ မြန်မာရေသောက် ထိုင်းနဲ့ပူးပေါင်းကြံရွက်ပြီး မြန်မာတွေကို ဒုက္ခပေးမယ့်ဒါဘီ ငါတို့မြန်မာနိုင်ငံမြေကနေ ထွက်သွားပေးပါ တဲ့။ ဒါတော့ PDF တစ်ယောက် ရေးတာပေါ့နော်။ PDF မဟုတ်ပါ စကစနဲ့ မဟုတ်ဘူး။ သူက PDF ရဲဘော်ပါ။ သူထင်တာကတော့ သူ့ဗိုလ်ဒါဘီဆီမှာ ပြန်မယ်ဆိုရင် သူ့ဗိုလ်ဒါဘီက ဒီလိုမျိုးမလုပ်ဘူးလို့ သူထင်နေတယ်လေ။ လုပ်မှာပေါ့။ ဘာဖြစ်လို့လဲဆိုတော့ လူတယောက် ထိုင်းနယ်စပ်မှာ ထိုင်းနိုင်ငံမှာနေ အပြစ်တစ်ခုခုလုပ်မယ်ဆိုရင် ဒါဘီတို့ KNU ခေါင်းဆောင်တို့ ဒီလိုမျိုးလုပ်ပေးမယ်ဆိုရင် သူတို့လည်းနာမည်ရတယ်၊ သူတို့လည်းမျက်နှာရတယ်၊ ပြီးတော့သူတို့လည်းအခွင့်အရေးရ နည်းနည်းပါးရလာမယ်ဆိုတော့လေ သူတို့လုပ်မှာပေါ့။ သူများ ငါတို့ကရင်လူမျိုး ငါတို့ကရင်လူထုတောင်မှ သူတို့ဒီလိုမျိုးလုပ်သေးတယ်လေနော်၊ လုပ်သေးတယ်လေ။ အဲ့ဒါကြောင့်မလို့ ကျွန်မပြောမယ်နော်၊ PDF ကလေးတွေ၊ ငါတို့ကရင်ခေါင်းဆောင်တွေကလေ NUG ခေါင်းဆောင်နဲ့ပေါင်းပြီးတော့ နင်တို့ နယ်မြေမှာသေခိုင်းနေတာ နင်တို့သိလားနော်။ ပြောနေတာ ကျွန်မပြောနေတာတကယ်နော်။ ဒီတော်လှန်ရေးဟာ အလိမ်အညာတော်လှန်ရေးနော်။ ဒီ NUG နဲ့ KNU ပူးပေါင်းနေတဲ့တော်လှန်ရေးဟာ စစ်မှန်တဲ့တော်လှန်ရေး ဒီမိုကရေစီမဟုတ်ဘူး။ ပြောလိုက်ဦးမယ်။ နင်တို့တွေက ဘာမှအပြစ်မရှိဘူးနော်။ မစုကြည်ကို ချစ်လို့ မင်းအောင်လှိုင်ကို ဆန့်ကျင်တယ်ဆိုတာ ဒါပဲ နင်တို့စိတ်ထဲမှာ။ အမှန်တရားဆိုတာ နင်တို့မသိဘူး။ မင်းအောင်လှိုင်ကို ထောက်ခံနေတာ မဟုတ်ဘူး။ ဒါပေမဲ့ နင်တို့မုန်းနေတဲ့ မင်းအောင်လှိုင်က ကျဆုံးအောင် နင်တို့လုပ်မယ်ဆိုရင် ဒီလိုတော်လှန်ရေးမျိုး လာဝင်မယ်၊ ဒီလိုတော်လှန်ရေးမျိုးပဲ နင်တို့ပူးပေါင်းပြီးတော့ ဆက်လုပ်မယ်ဆိုရင် နင်တို့အသက်ပဲ ပေးရမယ်။ တွေ့လား။ နင်တို့အသက်ဟာ နင်တို့ဘာလဲ လွတ်မြောက်တော့မှ သူများထိုင်းနိုင်ငံကနေ ပြန်ပြီးတော့ ပေးနေဟာ လွှဲပေးနေတယ်လေ။ လွှဲပေးနေကြတာ ဘာတွေလဲ။ နာမည်လိုချင်တယ်နော်။ KNU ခေါင်းဆောင်တွေက ထိုင်း police နဲ့ ဒီလိုမျက်နှာမလုပ်ဘူးဆိုရင် သူတို့လည်း ထိုင်းနိုင်ငံမှာ နေခွင့်လည်း ဘယ်လိုပြောမလဲ ဟို freedom အခွင့်အရေးများများ မရဘူးလေ။ နင်တို့သိလား။ ပြောဦးမယ်။ နင်တို့စစ်တိုက်ချင်လား။ စစ်တိုက်ချင် ကရင်ပြည်နယ်မှာ မနေနဲ့နော်။ ကရင်ပြည်နယ်နဲ့ ကရင်စစ်သားနဲ့ မပူးပေါင်းနဲ့။ သိလား။ ဟိုးအညာမှာ ပြီးတော့ ဗိုလ်နဂါးနဲ့ ပြန်ပူးပေါင်း။ ဗိုလ်နဂါး ရပ်တည်နေတာ ပြည်သူ။ ပြည်သူအားပေးထောက်ခံလို့ ဗိုလ်နဂါးရပ်တည်တာ။ စကစကို သူပြန်တိုက်နေတာ။ ဒီလို NUG နဲ့ KNU ကတော့ နင်တို့လာပြီးတော့ အားမကိုးနဲ့။ ပြောလိုက်ဦးမယ်နော်။ မြန်မာနိုင်ငံသားတွေ ဘာဖြစ်နေလဲ။ မင်းဘယ်လိုကူညီပေးနိုင်လဲ ဒါပေါ့တဲ့နော်။ အသားထဲက လောင်ထွက်တဲ့ မအီလိုများတဲ့နော်။ ကရင်က ထိုင်းကျွန်၊ ဟိုဘက်က တရုတ်ကျွန်၊ အနောက်နဲ့ အနောက်မြောက်လားမသိ။ ဘာကျွန်ဖြစ်လဲမသိဘူးနော်။ သူတို့က ဒီလောက်ထိ သူများထင်သေးနေတာ သိလားနော်။ ဒီလို ဒီ KNU တွေက ဒီလိုမျက်နှာလွှဲမယ်ဆိုရင် မျက်နှာလွှဲမယ်ဆိုရင်နော် ကျမပြောမယ်နော်။ PDF နဲ့ မကြာတော့ဘူး။ ပြဿနာဖြစ်ကိုဖြစ်လာမှာ။ ဘာဖြစ်လာမယ်ဆိုရင် ဘယ်သူကနစ်နာမှာလဲ။ ငါတို့ရဲ့ကရင်လက်အောက်ခံကနေ ငါတို့ရဲ့ကရင်လက်အောက်ခံကနေပဲ နစ်နာမယ်နော်။ ဒါပေါ့ မနစ်နာဘူး။ KNU ခေါင်းဆောင်တွေ မနစ်နာဘူးနော်။ ပြီးတော့ ဟို ခိုင်းနေတဲ့လူလည်း မနစ်နာဘူး။ နစ်နာမှာ ဟို ဘူးမသိဘာမသိ ငါတို့ကရင်လက်အောက်ခံကလူတွေ။ PDF နဲ့ ရန်ပြန်ဖြစ်မယ် ပြန်ပစ်မယ်ဆိုရင် ဒီကိစ္စက PDF က တော်တော်လေးခံရတယ်။ ခံရတဲ့အတွက်လည်း သူတို့တစ်ခုခုပြန်လုပ်မှာပဲ။ အခုမလုပ်ရင်လည်း နောက်လုပ်မှာပဲ။ အဲ့ဒါကြောင့်မလို့ ကျွန်မပြောထားမယ်။ မြန်မာနိုင်ငံမှာ ခွဲထွက်ဖို့က အကောင်းဆုံးနည်းလမ်းပဲ။ ပြီးတော့ မြန်မာနဲ့ ဘာလဲ PDF လား ဘယ်သူလဲ။ သူတို့ဗမာအချင်းချင်းဖြစ်တဲ့ကိစ္စ ငါတို့ကရင်သွားမပါရင် ဘာမှမဖြစ်ဘူး။ ငါတို့ကရင်ပဲစည်းလုံးအောင် ငါတို့အရင်လုပ်ရမယ်နော်။ အရင်ဘက်ကတော့ တဂ့ၢ်ထါန့ၣ် ဘျီန့ၣ် ဟဲကွၢ်ဒီး ပြန်ပို့လိုက်ရသလားကွာ။ ဒါဘောက ထိုင်းဖမ်းတာပါတဲ့။ ဒါဘောမိသားစုသတိထားနော်တဲ့။ အကြွေးယူကြစို့တဲ့နော်။ ပြောမယ်နော်။ ယကတဲနော် ခီဖျိလၢဒါဘောမၤတၢ်လၢတမ့ၢ်တတီဘၣ် အက့ၤဆၢန့ၢ်ကဒါယိၤဒုတမ့ၢ်လၢတၢ်ကမၣ်ဘၣ်။ ဘၣ်ဆၣ်သနာ်က့န့ၣ် ခီဖျိလၢအဝဲသ့ၣ်မၤသကိးတၢ် ဖီၣ်လီၤသကိးစု တၢ်ကဲဘၣ်အပျဲၢ် တၢ်လဲၤတုၤလၢအစုပူၤလံလၢကဘၣ်ဟး မ့မ့ၢ်ဝဲဒၣ်ပှၤကညီတဂၤလၢအတဘၣ်သးမၤအိၣ်မဲာ်ဘၣ်န့ၣ် အတဟဲက့ၤဆှၢလၢ YouTube ပူၤဘၣ် နာ်က့အတဘၣ်နီတမံၤမံၤဘၣ်။ ဘျီဒုန့ၣ် ပှၤတသ့ၣ်ညါနီၢ်ဆိလၢ PDF တဂၤန့ၣ် အဝဲအိၣ်ဝဲဒၣ် PDF န့ၣ် တမ့ၢ်လၢ PDF ယိယိဖိဘၣ် အိၣ်လၢအလီၢ်အလၤကနၤလၢ KNLA KNU အကျါန့ၣ် လၢတၢ်ကစီၣ်သန့လၢယိၤတၢ်ကစီၣ်သန့တဖျၢၣ်န့ၣ်မး အဝဲသ့ၣ်ကွဲးလီၤဃာ်ဝဲဒၣ်ဒ်လၢ KNU လက်အောက်ခံလီၤ ကွဲးလီၤဃာ်ဝဲဒၣ်န့ၣ် ဘၣ်လဲၣ်န့ၣ် ဖိသၣ်တဂၤန့ၣ်ခီဒုန့ၣ် ဖိသၣ်တဂၤန့ၣ်ခီဒုန့ၣ် အဝဲကဲဝဲဒၣ် အိၣ်ခိး ဖိသၣ်တဂၤန့ၣ်န့ၣ် အဝဲကဲဝဲဒၣ် PDF အကဲဝဲဒၣ်ပှၤကညီလၢအိၣ်လၢမူဒါကနၤ အပှ့ၤဒၣ်ကျိ ကဲသိးဒီးလၢပှၤကညီလၢအဝဲဟးပှ့ၤကျိ ဟးပှ့ၤဝၣ်ဟးကၠီၤကျိ အဝဲမၤဒၣ်ကဲသိးဒီးလၢကျိအယောင်စာ ကဲန့ၣ်မ့ၢ်နီၤ. အဃိသတးန့ၣ် မ့မ့ၢ်လၢပယီၤတၢ်ကစီၣ်ဖဲမုၢ်ကယဖးတခါနီၤ ယလဲၤဖးလၢ comment န့ၣ် ယ interesting အီၤလီၤမး. ခီဖျိလၢဒၣ်ဘီက့ၤဆှၢက့ၤဝဲဒၣ် တၢ်ပိာ်ခွါတဂၤန့ၣ် နံၣ်အိၣ် 20 ဒၣ်လီၤ. အဃိသတးန့ၣ် နကွၢ်စၢ်ပယီၤန့ၣ်သးတမုာ်ဘၣ်ဒီဒုလံ. လၢဒၣ်ဘီအကျါဒၣ်လဲာ်သးတမုာ်ဘၣ်အိၣ်ဒီဒုလံ. အအံၤဒးဘီမၤတၢ်ယဲအံၤလၢအမဲာ်သၣ်တဘ့ၣ်အဃိ လၢအခိၣ်အနၢ်ခံဂၤသၢဂၤ ဒ်သိးဒီးကအိၣ်ဘၣ်လၢယိၤကီၢ်ပူၤအဃိ, ဒ်သိးဒီးပှၤကတဲလၢအၢနသုမၤန့ၣ်ဂ့ၤမး, ပှၤမၤတၢ်ကမၣ်လၢပကီၢ်ပူၤန့ၣ် ခီဖျိလၢသုဟဲက့ၤဆှၢန့ၣ် ပှၤန့ၣ် oh thank you, ขอบคุณนะคะ တၢ်ဒုးခါခါတၢ်ဒုးန့ၣ်မး, အဝဲသ့ၣ်အဲၣ်ဒိးဟံးဝဲဒၣ် credit သ့ၣ်တဖၣ်န့ၣ်မး, အဃိသတးန့ၣ် ခဲကၢၤန့ၣ် PDF န့ၣ်မး အကက့ၤခးကဒါဒးဘီန့ၣ် ဆိကမိၣ်န့ၣ်ဒးဘီကခးလီၤဘှံးအသး, ဒးဘီကပျဲလီၤဝဲဒၣ်ပှၤကညီဖိလၢ အဝဲသ့ၣ်ဟးထၢဆူၣ်ထၢကၠီၤန့ၢ်ဝဲဒၣ်လၢသုး, လၢပှၤဟဲကဲသုးတမုာ်ဘၣ်တဒူၣ်န့ၣ် ကမၢဝဲဒၣ်တၢ်လဲၤလၢတၢ်မဲာ်ညါဝံၤလဲၤသံကလီနီၢ်ခိးကွၢ်ဝဲ, နီၢ်ခိးကွၢ်ဝဲ, အအံၤန့ၣ် ဒးဘီမၤတၢ်ယဲန့ၣ် ဒ်သိးဒီးအမၤသံဝဲဒၣ် အကမျၢၢ်တကဝၤလံ, အမၤသံအပှၤသုးဖိတကဝၤလံဘၣ်လဲၣ်, တၢ်ဝဲ ပြဿနာ လၢ အဝဲဒၣ် လူမှုရေး ပြဿနာ အဝဲဒၣ် ဘၣ်န့ၣ် လူမျိုးပြဿနာ နီၢ်ခိးကွၢ်ဝဲ, အဃိန့ၣ် အဝဲသ့ၣ်ဒုးကဘၣ်မၤအိၣ်မဲာ်လီၤ, တမၤအိၣ်မဲာ်အဒုးတၢ်မဲာ်စီးပူၤန့ၣ် ကဲကဲအံၤ အဝဲသ့ၣ်လဲၤပှ့ၤဟံၣ်ပှ့ၤဃီလၢပှၤမံၤပှၤသၣ်ပှၤကညီလၢဟးပှ့ၤန့ၢ်ပှၤဟံၣ်ပူၤတဒူၣ်န့ၣ် နာ်က့ပှၤသ့ၣ်ညါလၢာ်လံဧါ, အဝဲအဃိန့ၣ် အိၣ်တ့ၢ်က့ၤလၢပှၤကဘၣ်လဲၤစ့ၣ်စ့ၣ်ဂ့ၤလဲၣ်, ကဘၣ်အဝဲသ့ၣ်ကဘၣ်ဟ အဘၣ်မၤဂ့ၤသးလၢယိၤဝဲ, တမၤဂ့ၤသးလၢယိၤဘၣ်ညီဝဲလဲၣ်. အဝဲတတးဖိနီၢ်ခိးကွၢ်ဝဲ, ခဲခဲအံၤလၢပယီၤဟဲအိၣ်လၢမဲၢ်စီးတဒူၣ်န့ၣ် မၤတၢထီၣ်တၢလီၤတၢ်အချုးလီၤ. ဝံၤလီၤဒုဒီး အဝဲသ့ၣ်အီၤဒုးမၤအိၣ်မဲာ် ကဲသိးမၤဆါပယီၤချုးလီၤ. နီၢ်ခိးကွၢ် ပှဲၤကံပှဲၤကီလၢမဲၢ်စီးပူၤန့ၣ် ခဲကနံၣ် အဝဲသ့ၣ်အိၣ်လၢမဲၢ်စီးပူၤတန့ၢ်နီတဂၤလၢၤဘၣ်. ကက့ၤအိၣ်လၢကီၢ်ပူၤအီၤဒီးက့ၤတဘူၣ်ဘၣ်. ကအိၣ်လၢမဲၢ်စီးပူၤအိၣ်တသ့ဘၣ်. ခဲကနံၣ် သုးခိၣ်သုးနၢ်အိၣ်လၢမဲၢ်စီးပူၤတဒူၣ်န့ၣ် ကက့ၤတ့ထီၣ်ဟံၣ်လၢဒိၣ်ခါသ့ၣ်ပူၤန့ၣ် ခိးကွၢ်ပၠး An arrest warrant was issued for the president of KNU, yeah. Fund of the history doing the business as a front before flee တဲဝဲဒၣ် လၢ January 22 သီန့ၣ် အဝဲဒၣ် ဖဲဖဲအံၤန့ၣ် အဝဲဖျါလၢ အဝဲဖျါဝဲဒၣ်လၢ အဝဲအိၣ်လၢ လၢယခါန့ၣ် အဝဲကဲပာ်ဒၣ် KNU အဝဲအဖျါယဲမး ယသိးလၢ KNU KNLA အသုးဖိတဂၤ ကၠီၤဆါဝဲဒၣ်ကျိလၢ အဝဲဒၣ် ယိၤကီၢ်ပူၤယဲန့ၣ်မး ဘၣ်န့ၣ်ခးဝဲဒၣ်ပၢၤကီၢ်ယဲန့ၣ် နသုကွၢ်ကွၢ်ပၠး အအံၤန့ၣ် ခဲခဲအံၤလၢသုးက့လွံၢ်နာ်က့ PDF လၢပှၤကညီသုး တၢ်ဘၣ်ဂုာ်ကဲထီၣ်သး အအံၤဒးဘီမၤတၢ်ဝဲအံၤန့ၣ် ဘၣ်ဒိဝဲဒၣ်ပယီၤ PDF ဖိသ့ၣ်တဖၣ်အသူၣ်အသးတကးဒံးဘၣ်န့ၣ် တၢ်လၢပယီၤန့ၣ် အဲၣ်ဝဲဒၣ်အကစၢ်ပှၤကလုာ်က့လီၤ. ဒါငါ့လူမျိုး ဒါငါ့လူမျိုးဆိုရင် ငါချစ်ရတာပေါ့. နကလဲၤလၢတၢ်ချၢ ပယီၤပှၤကပာ်နၤ ပယီၤတဂၤ ဆ့တဂၤ ပှၤကညီတဂၤ ပှၤတဲလၢနကဘၣ်မၤစၢၤတဂၤလီၤ. နကဘၣ်ယွ့တဂၤလီၤ. နဲနကဲပှၤကညီန့ၣ် ဘၣ်သ့ၣ်နကယွ့လၢပှၤကညီလီၤတမ့ၢ်ယၤ ပယီၤနာ်က့အကယွ့လၢပယီၤယ့လီၤ. အဃိသတးန့ၣ် ဘၣ်ဃးဒီးဒးဘီမၤအိၣ်မဲာ်တခါအံၤန့ၣ် အတဆိကမိၣ်ဒၣ်နီၢ်ကၠီဝါကနဟးပ့ၤဘၣ်. တၢ်လၢကကဲထီၣ်သးခါဆူညါန့ၣ် အဝဲတဆိကမိၣ်တၢ်ဘၣ်. အဆိကမိၣ်တၢ်လၢအမဲာ်သၣ်မ့ၢ်အိၣ်ဘၣ်တဘျီဂီၢ်န့ၣ် အဘၣ်လီၤ. ဘၣ်ဒီးအ KNU ခိၣ်နၢ်တဒူၣ်န့ၣ် အိၣ်ဘၣ်လၢမ့ၢ်မၤအိၣ်ဘၣ်မဲာ်ယဲအံၤ အဘျီမ့ၢ်အါထီၣ်ခီဒုဒီး အ KNU ခိၣ်နၢ်နာ်က့ကအိၣ်ဘၣ်လၢယိၤကီၢ်ပူၤန့ၣ် အဝဲယံာ်ထီၣ်ဒီးလီၤ. လၢတၢ်ဂ့ၢ်ယဲန့ၣ်လီၤ ယတဲသု. အဃိန့ၣ် အအံၤ လၢမ့ၢ်အီၤ ပတဲဒိမ့ၢ်အီၤလဲၣ် တအိၣ်လၢၤဘၣ် မ့ၢ်အီၤလဲၣ်နာ်က့ တမ့ၢ်လၢအဝဲကဲခိၣ်ကဲနၢ်မုာ်လၢၤဘၣ် အသးပှၢ်လီၤကမၤပာ်သးယ့ယၤသ့မ့ၢ်ယၤ အဝဲဒၣ် ဘၣ်သးယ့မတၤဒ်လဲၣ်ယၤသ့ တုၤလၢမ့ၢ်အီၤလဲၣ်မ့ၢ်တအိၣ်လၢၤဘၣ် NUG မ့ၢ်ဘၣ်သးဟံးဘၣ်သးတၢ်စိတၢ်ကမီၤန့ၣ် NUG န့ၣ် ကဘၣ်က့ၤခးလီၤသးလၢ အဝဲဒၣ်ဘိးနကါ ဒီး KNU လၢအိၣ်ဃူလိာ်သးလၢ NUG န့ၣ် အကဘၣ်လဲၤခးစၢၤဒီး အဝဲဒၣ် NUG တၢ်လဲၤခးလီၤပှီၢ်ဘိးနကါမး အကသူၣ်ထီၣ်ကဒီးအ federal ဒီး အဝဲန့ၣ်န့ၣ် ပှၤကညီဖိန့ၣ် ဟးသံလၢတၢ်ကလီကလီလၢပှၤဂီၢ်လဲလဲလီၤ. တမ့ၢ်နီၢ်ဆိလၢအထံအကီၢ်အဂီၢ်နီတမံၤမံၤဘၣ်. ယကတဲသုနီၤ ဘၣ်ဃးဒီးလၢတၢ်အိၣ်သးလၢထံလီၢ်ကီၢ်ပူၤခဲခဲအံၤန့ၣ် very dangerous. သုတဘၣ်လီၤဆိကမိၣ်လၢခံနွံသၢနွံသုကန့ၢ်တၢ်သဘျ့. ကဲသိးပဒိၣ်ဒီနံၤတဲဝဲဒၣ်န့ၣ် ပဝဲဒၣ်ပပၢဘၣ်ဝဲဒၣ် အဝဲဒၣ်ဟီၣ်ခိၣ်အံၤ ဟီၣ်အ့က အတကထိဧါ သၢကထိဧါ အမၤသၢအတကထိဧါ အတုၤလီၤလၢသုးက့ယဲၢ် တုၤလၢသုးက့ အပျုၢ်ဟးတဲကြီတၢ် အဃိသတးန့ၣ် တၢ်ပၢၢ်ဆၢဝဲအံၤန့ၣ် ယကတဲသု အတဝံၤလၢခဲမဟိကခဲမဟါဘၣ်. အကလဲၤသးဖးထီဒံး. သုးက့ နကွၢ်စၢ်လၢ ပလဲနာ်က့န့ၣ် သုဆိကမိၣ်န့ၣ် PDF သ့ၣ်တဖၣ်န့ၣ် he think he's smart, he's dumb, the way he did. အဝဲဘျီဒ်န့ၣ် နကွၢ်စၢ်လၢပလဲမြို့နယ်သ့ၣ်တဒူၣ်န့ၣ် NUG တဒူၣ်န့ၣ် နကွၢ်စၢ်ဘိးနကါလဲၤသ့တၢ်လီၢ်န့ၣ်တတီၤ ဘိးနကါထီထီၣ်အဂ့ၤန့ၣ် လဲၤဝဲ လဲၤဝဲ ကဲသိးဒီး KNU ဟးမၤ ဝဲဒၣ်ပှၤဖီၣ်စုကဝဲၤဖိလၢအကစၢ်ဟီၣ်ကဝီၤအပူၤန့ၣ်လီၤ. အဃိန့ၣ် အဝဲသ့ၣ်န့ၣ် ပၢတၢ်ဒ်သိးဒီး corrupt လီၤ. အဝဲသ့ၣ်ပၢတၢ်ဒ်သိးဒီးလၢ အဝဲဒၣ် dictatorship လီၤ. အဃိန့ၣ် ကီၢ်ပယီၤန့ၣ် သုကဘၣ် သုကမုၢ်လၢ်လၢ အကမုာ်ဒီး democracy ကအိၣ်, ဒ်သိးဒီးလၢနၤဟ human rights ကအိၣ်, ပှၤကအိၣ်ဒီး humanity, no, never. နသုက့ၤကွၢ်ကဒါလၢပှၤကညီလၢအဝဲတဲလၢ မင်းအောင်လှိုင် န့ၣ် အၢအသီ ဟးတဲအီၣ် မင်းအောင်လှိုင် ဂ့ၢ်လၢထံချၢကီၢ်ချၢ လၢကီၢ်အမဲရကၤ လၢ အဝဲဒၣ် လၢယူရိး လၢ England လၢ Australia လၢ Canada ပှၤမၤန့ၢ်ပယီၤတၢ်မၤသ့ၣ်တဖၣ်န့ၣ် အ မင်းအောင်လှိုင် န့ၣ် အဝဲဒၣ် ဟဲတုၤလီၤတၢ်လၢကဝဲၤပှၤကမျၢၢ်ကျါ ဟးတီၣ်ဖျါထီၣ်ဝးဝး ဘၣ်ဆၣ်သနာ်က့န့ၣ် မ့ၢ်က့ၤကွၢ်က့ၤ အဝဲသ့ၣ်တၢ်ဖံးတၢ်မၤန့ၣ်မး အဝဲတစဲး မင်းအောင်လှိုင် အဝဲဒုး မင်းအောင်လှိုင် အီၤလီၤ. အတမ့ၢ်လၢအဝဲစဲးဝဲဒၣ်တၢ် democracy အဃိန့ၣ်ဘၣ်. အမ့ၢ်စဲး democracy န့ၣ်မး ကဲသိးဒီးလၢ ပှၤတဖုန့ၣ် ပဒုးကလီၤပှီၢ်အဂီၢ်န့ၣ် ပကဘၣ်မၤဃူမၤဖိးပသးဒ်လဲၣ်, ဒီးပကဘၣ်ရဲၣ်ကျဲၤဒ်လဲၣ်. NUG မၤဃူမၤဖိးသးလၢဘိးနကါတန့ၢ်, မ့ၢ်ချုးဘိးနကါပှၤဒီးမၤသံလီၤ. မ့ၢ်ချုးဘိးနကါအဝဲဒၣ်တၢ်လီၢ်တၢ်ကျဲဒီး အဝဲဝဲသ့ၣ်ဝဲဒၣ်လီၤခးလိာ်သးလီၤ. ကဲသိးဒီးလၢ KNU န့ၣ်လီၤ. 24 နၣ်ရံၣ် ကူၣ်အၢကူၣ်သီတၢ်, 24 နၣ်ရံၣ် ဘၣ်သးမၤဟးဂီၤဒၣ် KTLA န့ၣ်ပှၤကညီလီၤမ့ၢ်ယၤ. အဝဲသ့ၣ်တဲလၢဖုနဒါတၢ်ကမၣ်အိၣ်အဃိန့ၣ် ဖုနဒါန့ၣ် တၢ်ကမၣ်ကအိၣ်ညီတုၤလၢအဝဲသ့ၣ်ပျၢ်ဝဲတၢ်ကမၣ်တသ့ဘၣ် က့ၤမၤသကိးတၢ်တသ့ဘၣ်န့ၣ် အလီၢ်ကအိၣ်ဧါ. အလီၢ်တအိၣ်ဘၣ်. ဘၣ်မနုၤအဝဲသ့ၣ်သူဝဲဒၣ်တၢ်စိတၢ်ကမီၤ သူဟးဂီၤဝဲဒၣ် personal အဝဲဒၣ် hate န့ၣ် သူအဝဲဒၣ် ပကတဲလဲၣ် အ personal hate န့ၣ် အ cover က့ၤဝဲဒၣ်လၢ political အီၤလီၤ. အနီၢ်ကီၢ်န့ၣ် အဝဲသ့ၣ်န့ၣ် တမ့ၢ်အလီၢ်ကီၢ်အပှၤကလုာ်တၢ်သဘျ့ဘၣ်. အတလီၢ်ကီၢ်အပှၤကလုာ်တၢ်သဘျ့ဘၣ်. အအံၤ ဒးဘီအပှၤလၢအပူၤကွံာ်ဖဲလၢ December န့ၣ်, December ဖဲလၢအဝဲ November ကလၢာ်န့ၣ် သုထံၣ်ဧါ. ဘိးနကါန့ၣ် တၢ်ဒုးလိာ်သးလၢအဝဲဒၣ်မ့ၢ်အီၤလဲၣ်လီၤ. ပှၤကတချုးလၢ NUG ဟဲအိၣ်ထီၣ်ဒံးဘၣ်, ဖဲလၢပယီၤဟံးတၢ်စိတၢ်ကမီၤန့ၣ် ဘိးနကါန့ၣ် အဒုးအိၣ်ထီၣ်ဝဲဒၣ် ပယီၤအသုးမုၢ်ဒိၣ်ဆိကတၢၢ်လီၤဒီး ပယီၤကလုာ်ဒူၣ်အသုးမုၢ်ဒိၣ်ဆိကတၢၢ်လီၤလၢက့ၤဒုးထီဒါကဒါ မင်းအောင်လှိုင် န့ၣ်, NUG န့ၣ် ဟဲပၢလၢတၢ်လီၢ်ခံလီၤ. ဘၣ်ဆၣ်သနာ်က့ခီဖျိလၢ ဘိးနကါန့ၣ် အဝဲဒၣ် ဘိးနကါန့ၣ် အဝဲ ပြည်သူထောက်ခံအား အဃိသတးန့ၣ် NUG အီၤဒ်န့ၣ် ဟးစည်းရုံးတပ်ရင်းသားတန့ၢ်က့ၤဘၣ်, စည်းရုံးပြည်သူယဲသိးဒီးလၢ ဘိးနကါတန့ၢ်က့ၤဘၣ်. အဃိသတးန့ၣ် ဘိးနကါမ့ၢ်တ အခီပညီန့ၣ် ဘိးနကါအိၣ်န့ၣ် အတ့တၢ်ထီၣ်ဒၣ်လၢအဝဲသ့ၣ်ဂီၢ် ကဲန့ၣ်မး. အဘၣ်လဲၣ်န့ၣ် တၢ်လၢဘိးနကါဟီဒ်န့ၣ် အတၢ်ဆၢထၢၣ်ခီဒ်န့ၣ် တုၤလၢအကလဲၤလၢ federal နာ်က့န့ၣ် အကပာ်ကဲဝဲဒၣ်ကီၢ်ပယီၤ, ပယီၤတၢ်လီၢ်န့ၣ်လၢ ပယီၤကီၢ်စဲၣ်လီၤ. အတပာ်ကဲလၢပယီၤကီၢ်ဘၣ်. အအဲၣ်ဒိးမၤလီၤမၢ်လၢ ဗမာနိုင်ငံ ဘၣ်ဒ်န့ၣ် ကဲသိးလၢ ပြည်နယ် တဒူၣ်န့ၣ်န့ၣ် ကဲထီၣ် ပြည်နယ် ဒီဒူၣ်ဘျီဒ်န့ၣ် ကယုၢ်က့ၤဒၣ်လၢကီၢ်တဘ့ၣ်န့ၣ်လၢအသီ, ဘိးနကါဟီဒ်န့ၣ် အတၢ်ဒွးအတၢ်ပာ်သးဟီဒ်န့ၣ် ဗမာတကျ ကရင်တကျ ဗမာတကျ ချင်းတကျ ဒီလိုမျိုး NUG တဘၣ်သးဝဲဒၣ်ဘၣ်. အဃိန့ၣ် ထီဘိန့ၣ် အဝဲဒၣ်ထီဘိန့ၣ် အဝဲသ့ၣ် ထီဘိန့ၣ် အဝဲသ့ၣ် go behind ဘိးနကါလၢတၢ်ဂ့ၢ်ဒ်န့ၣ်လီၤ. ကဲသိးဒီး KNU လီၤ. KNU န့ၣ် အိၣ်တ့ၢ်အကစၢ်မံၤလီၤ. အ control အ population တန့ၢ်ဘၣ်. နမ့ၢ်ဘၣ်တဲသုးက့ 1 တုၤလၢသုးက့ 7 နဟးသံကွၢ်ဝဲကမျၢၢ်န့ၣ် မ့ၢ်အကမျၢၢ်ထီၣ်ခးအီၤန့ၣ် 50% အိၣ်ဒံးဧါ, အတအိၣ်ဘၣ်. အဝဲသ့ၣ်သိဝဲဒၣ် power လီၤ. အသိက့ၤဝဲဒၣ်အကစၢ်ဒၣ်ဝဲအမံၤတဖျၢၣ်န့ၣ်လၢ power အီၤလီၤ. အနီၢ်ကီၢ်န့ၣ် တမ့ၢ်လၢအ power အိၣ်လၢ we the people တအိၣ်နီတခါခါဘၣ်. သုသ့ၣ်ညါ, အဃိန့ၣ် ကဲသိးဒီးလၢဖုနဒါဒုးအိၣ်ထီၣ်ဒၣ်တၢ်ခွဲးထွဲးသးခါ အဂ့ၤကတၢၢ်လီၤ. ပှၤကညီမၤပှၤကညီတၢ်မၤ ပှၤကညီလဲၤပှၤကညီ, ပှၤကညီလဲၤလၢ အဝဲဒၣ်တဘၣ်ဆဲးဘၣ်ကွၢ်လၢပယီၤနီတဖုဖုဘၣ်. လၢခံပယီၤမ့ၢ်လိာ်သးလၢအကီၢ်ပူၤန့ၣ် ပယီၤအ့ၣ်လၢကစၢ်ကျိၤကျါန့ၣ် တဘၣ်ဆဲးလၢပှၤလၢၤဘၣ်. ဝဲအံၤန့ၣ် ကလဲၤလၢ ပြည်ထောင်စု အမတၤဒုးစူၣ်လဲၣ်, န ပြည်ထောင်စု မ့ၢ်ဘၣ်သးစူၢ်နၤန့ၣ်မး, 76 နုာ်ဘၣ်စူၢ်နၤဖးယံာ်လံ. ပှၤတအဲၣ်ဒိးစူၢ်နၤဘၣ်အဃိသတးန့ၣ် နဘၣ်ဒုးတပှၢ်ဖီၣ်တပှၢ်စုကဝဲၤဒီး နပၢၢ်ဆၢတပှၢ်တၢ်တုၤလၢမုၢ်မဆါတနံၤညါအံၤ. အအံၤဘၣ်သးလဲၤလၢ ပြည်ထောင်စု ဒီး ပယီၤတဘၣ်သးဟ့ၣ်တၢ်ခွဲးတၢ်ယာ်ဘၣ်ဘျီဒီး ပယီၤမၤအံၤလီၤ. ကဆ့ဆ့န့ၣ် အ့ၣ်လိာ်သး လၢဝဲတဖုန့ၣ် မၤသးဒ်သိးလၢဆၢထၢၣ်လၢတဲယ့သား, ဝဲတဖုအီၤဒ်န့ၣ် မၤသးလၢဆၢထၢၣ်လၢတဲယ့သားဘၣ်. ဘၣ်ဒ်န့ၣ် လၢဆၢထၢၣ်လၢတဲယ့သားတဖုန့ၣ်ခီဒ်န့ၣ် ဟဲလၢတဲယ့သားအိၣ်ဒီး ခးလီၤကဒါသး, ယကတဲသု, ယကတဲသု ပယီၤမၤတၢ်ဝဲအံၤန့ၣ် လၢ အဝဲ 1947, 48, 49 န့ၣ်လံ. ပကြၢးဟံးန့ၢ် ခ့ညိၣ်အစိၤမၤ, နေဝင်းအစိၤမၤ, မၣ်စူၣ်ကၠံအစိၤမၤ, အအံၤမ့ၢ်အီၤလဲၣ်အစိၤမၤဒီးလံ. ဒီးပှၤကညီလၢအဝဲထီၣ်ဆိလၢကီၢ်ပယီၤသ့ၣ်ညါကပယီၤထံရူၢ်ကီၢ်သဲး ပဘၣ်လဲၤလၢ federal ဒ်န့ၣ်န့ၣ်, သုအိၣ်လၢကီၢ်ပယီၤလီၤ, သုအိၣ်လၢဝ့ၢ်တကူၣ်ဟဲထီၣ်လီၤ, သုတလိၣ်ဟဲလၢပှၤကညီဖိလၢအလီၢ်ကီၢ်အထံသဘျ့ကီၢ်သဘျ့အကျါဘၣ်. သုလီၢ်ကီၢ်ကီၢ်ဆၢဖှိၣ်န့ၣ် က့ၤအိၣ်လၢဝ့ၢ်တကူၣ်န့ၣ်ပၠံၤဒီးန့ၣ် က့ၤအိၣ်လၢမ့ၢ်အီၤလဲၣ်န့ၣ် အဝဲန့ၣ်ကီၢ်ဆၢဖှိၣ်အဃိဝဲဒၣ် ပှၤကညီတနီၤနီၤန့ၣ် အဆိကမိၣ်ခဲခဲအံၤန့ၣ် NUG န့ၣ် ကိးသးလၢအစိုးရ အဘၣ်လဲၣ်န့ၣ် အာဆီယံနာ်က့ တူၢ်လိာ်အဝဲသ့ၣ်ဘၣ်လီၤ. အာဆီယံနာ်က့န့ၣ် ထံၣ်လၢမ့ၢ်အီၤလဲၣ် မၤနၢၤဒၣ်အဝဲသ့ၣ်ဟးတီၣ်တၢ်ယဲန့ၣ် ဘၣ်ဆၣ်နာ်က့ အာဆီယံန့ၣ် အမၤတၢ်သ့နီတမံၤက့ဘၣ်. အိၣ်ဒၣ်ဒီးဘၣ်ကနၣ်ကနၣ်လီၤဟံးန့ၢ်တၢ်ဂ့ၢ်တၢ်ကျိၤ တၢ်သးမ့ၢ်ဘၣ်လၢမၤစၢၤဖဲလဲၣ်ဖဲလဲၣ်ဟီဒီး အဝဲသ့ၣ်မၤစၢၤလၢန့ၣ်တစဲးလၢအံၤတစဲး ဒီးပှၤတဒူၣ်လၢတနွံဟီန့ၣ် ဟးတဲအီၣ်ထံရူၢ်ကီၢ်သဲး ပှၤမ့ၢ်လဲၤတုၤလီၤရခၢၣ်အကီၢ်လံ, အဝဲဒၣ်ထံဖိကီၢ်ဖိ ရခၢၣ်အကီၢ်လံ ထံဖိကီၢ်ဖိသံအဂၤ 30 လံ, အဝဲသ့ၣ်ဟးတီၣ်ထီၣ်လီၤလံ, န့ၢ်ဒီး project တခါဒီးလံ. ပှၤလၢသုးက့ယဲၢ်န့ၣ် ပှၤဟဲတုၤလီၤဒီးကဘီယူၤဒီးလံ, ပှၤကမျၢၢ်ဟံၣ်ဟးဂီၤသၢဖျၢၣ် ပှၤသံဝဲခံဂၤ, ပၢ်လၢဖိသၣ် 4 နံၣ်တဂၤ, ပှၤကညီဖိလၢဟးတဲအီၣ်ထံရူၢ်ကီၢ်သဲးလၢမၤသးသရူးသရၣ်ဖျိကၠိလၢကီၢ်ပယီၤ, ဒီး NLD ဆှၢလၢ အဝဲဒၣ်ကီၢ်ချၢဝံၤက့ၤလီၤမၤ က့ၤလီၤမၤတၢ်ပၢၢ်ဆၢဘျီဒီး ဟးမၤဟးဂီၤဒၣ်တကျၢၤသံတကျၢၤကီသ့ၣ်ညါတၢ်လီၤဘၣ်ဒူဒူန့ၣ်, ဟးလူၤတီၣ်ထီၣ်ဒီး project ဒီးန့ၢ်ဒီး project NGO က့တခါဒီးလံ. အတၢ်န့ၣ်မး ပမ့ၢ်ဘၣ်တဲန့ၣ် အဝဲသ့ၣ်မၤအီၣ်မၤအီဝဲဒၣ်တၢ်လၢပှၤဖှီၣ်ဖိယာ်ဖိလၢပှၤသံတဒူၣ်န့ၣ်အဖီခိၣ်လီၤ. အလီၤဟီၣ်ကၢ်လီၤမဲာ်ဆှးဒိၣ်သံ တမ့ၢ်ဧါ. အအံၤဒီးတနီၤနီၤဒီးတဲဒၣ်ပာ်လီၤထံသဘျ့ကီၢ်သဘျ့အံၤန့ၣ် တၢ်တလၢတပှဲၤနီတမံၤအီၤတမးလၢ နအိၣ်ခိးတုၤလၢအလၢအပှဲၤလီၤဒီး နပှၤကလုာ်လီၤမၢ်လံ ခဲခဲမးလီၤမၢ်တဝးလံယဲ. ကွဲးပှၤကညီတဘၣ်လၢ ကွဲးအိၣ်လၢကီၢ်ပယီၤတဒူၣ်န့ၣ် ကွဲးကညီတဘၣ်လၢ အိၣ်လၢယိၤကီၢ်တဒူၣ်န့ၣ် တူၢ်ဒၣ်ယိၤတၢ်ဆဲးတၢ်လၤဒီးဟးဒ်န့ၣ် ခုတခိၣ်ခုတခံ, အဝဲဒၣ်နုာ်ဖျါလံာ်ဖျါ, ဘၣ်ဒုဒီးန့ၣ် အဝဲအိၣ်ဒီးလၢထံဆၢကီၢ်ဆၢတဒူၣ်န့ၣ် ထီၣ်ဘၣ်ကၠိမတၤဒုကၠိ, ဟးကဲပှၤပျဲၢ် ပှၤမ့ၢ်ငါညီတဂၤသၢပီၢ် ပှၤဟ့ၣ်အီၤတပီၢ်, နပှၤကလုာ်န့ၣ်လီၤမၢ်လၢလံ, တုၤလၢနအိၣ်ခိးတုၤလၢနတၢ်လၢတၢ်ပှဲၤဝဲန့ၣ် လီၤမၢ်လၢလံ တလိၣ်လၢ ဒိၣ်ထီၣ်ထံသဘျ့ကီၢ်သဘျ့လၢၤဘၣ်, တလိၣ်ဒုးအါလၢၤဘၣ်, တလိၣ်ဖီၣ်ကျိလၢၤဘၣ်န့ၣ် တမ့ၢ်ဧါ. တၢ်တလၢတပှဲၤနီတထံၣ်လၢၤဘၣ်, တလိၣ်မၤနီတမံၤလၢၤဘၣ်ယဲန့ၣ်, တုၤလၢနအိၣ်ခိးတုၤလၢလၢလၢပှဲၤပှဲၤဒု, တုၤလၢလၢပှဲၤလီၤဒီးပှၤတဒူၣ်န့ၣ် အဒံၣ်အဖိန့ၣ် အိၣ်လၢ အကဲထီၣ်ယိၤထံဖိကီၢ်ဖိ, ကဲထီၣ်ဝဲဒၣ်နီၣ်ဝ့ထံဖိကီၢ်ဖိ, England ထံဖိကီၢ်ဖိ, Canada ထံဖိကီၢ်ဖိ, Australia ထံဖိကီၢ်ဖိလၢလံဒီး အိၣ်တကဲလၢပှၤကညီလၢ မုၢ်ဝါထီၣ်ဒီးကဘီယူၤဟဲဒီးဘၣ်စံၣ်တဒူၣ်န့ၣ် အဘၣ်တၢ်န့ၣ် တၢ်န့ၣ်အတဘၣ်ဘၣ်ဖးအါညါ. အအံၤဒၣ်ဘီမၤတၢ်ကမၣ်ဝဲအံၤန့ၣ်နီၤ, တၢ်ခးလိာ်သးမ့ၢ်ကဲထီၣ်တၢ်ဘၣ်ဂုာ်မ့ၢ်ကဲထီၣ်ကဒါလၢပယီၤလၢပှၤကညီန့ၣ်ဧါ, ပှၤကညီလၢကဘၣ်သံ ခဲဒၣ်လၢဒၣ်ဘီအဂီၢ်န့ၣ် ပှၤသုးဖိလၢတၢ်ဖးလၢ်လီၤ, တမ့ၢ်ဒၣ်ဘီဘၣ်. ဒၣ်ဘီကက့ၤမၤဃဲသဲမုၣ်လၢမဲဆီးအပူၤန့ၣ်, ဒၣ်ဘီကဟးဆဲးသးလူၢ်အဝဲဒၣ် အဝဲဒၣ်မဲဆီး restaurant အဝဲဒၣ်ကလဲၤ စးထီၣ်စဲးလၢအပှ့ၤဒိၣ်ကတၢၢ်န့ၣ်, ဟးအီၣ်စဲးသးတၢ်လၢ စၢဖီၡံဟဲစီၤကီၢ် ဒၣ်ဘီဟးအီၣ်ဒၣ် အဝဲဒၣ်ဖဲလၢစၢဖီၡံဟဲအဝၤ birthday တနံၤန့ၣ်, လၢအဝဲဒၣ်ကလဲၤ စးထီၣ်စဲး လၢပှ့ၤဒိၣ်ကတၢၢ်န့ၣ်, လၢပှၤလဲၤထီၣ်အိၣ်လၢမၢ်ပူၤန့ၣ် လၢတၢ်မဲာ်ညါလၢကီၢ်ကရံးတဒူၣ်န့ၣ် ကျိချံတအိၣ်ဘၣ်, တၢ်အီၣ်တဟဲဘၣ်, ပှၤလဲၤဆှၢတၢ်အီၣ်တတုၤဘၣ်, ကျိဖးဒိၣ်လီၤ, လီၤဒိ, လီၤဘဲ, တအီလုၢ်ထံဘၣ်ဒီတနွံ, ပှၤသုးဖိတဒူၣ်န့ၣ် သုက့ၤဆိကမိၣ်စ့ပှၤသုးဖိတဒူၣ်န့ၣ် အတၢ်အိၣ်မူနီၤ. ဝံၤန့ၣ်မ့ၢ်လၢပှၤသုးဖိအဖိအမါတဒူၣ်န့ၣ် အိၣ်တ့ၢ်လၢခံန့ၣ်, ယဝၤ ဃ့ဘါထုကဖၣ်လၢအဝၤဂီၢ်ကိးနၤဒဲး, ကစၢ်ယွၤဧၢ မၤပူၤဖျဲးယဝၤ, မၤပူၤဖျဲးယဝၤ, ကစၢ်ယွၤဧၢ, ယမၤပူၤဖျဲးယဝၤ, ယဆၢထံၣ်ဒီးယဝၤလၢကဟဲက့ၤထံၣ်, ကစၢ်ယွၤ, နခိၣ်နနၢ် ဟးအိၣ်မူယဲန့ၣ် နဃ့လဲလိာ် နပူၤဖျဲးကန့ၢ်တတီၢ်ဝဲလဲၣ်. တၢ်လၢတၢ်ကမၣ်မုၣ်ကမၣ်ခွါ, တၢ်မတၤဒုမတၤဒု, တၢ်တမ့ၢ်တၢ်ဆှၢနၤလၢတၢ်ဝဲဒၣ်, လၢနဒုးတဒူၣ်န့ၣ် ဃ့ဘါထုကဖၣ်လဲလိာ်, ဘျီတၢ်အိၣ်ဖှိၣ်သရၣ်အိၣ်တဒူၣ်ဒဲး, မ့ၢ်ဃ့ဘါထုကဖၣ်န့ၣ် ဃ့ဘါထုကဖၣ်တၢ်လၢအပှၤကလုာ်ဂီၢ်မးလီၤ. နခိၣ်နနၢ်တပှၤကလုာ်, နဃ့လဲလိာ်ယၤ, နသရိာ်လီၤဖိနဃ့ကန့ၢ်ယၤ. ယအဲၣ်ဒိးတဲနသုကိးဂၤဒဲးလီၤ. ပှၤဖီၣ်စုကဝဲၤကိးဖုဒဲးလီၤ. သုပှၤကလုာ်လိၣ်ဘၣ်အထံအကီၢ်, သုပှၤကလုာ်လိၣ်ဘၣ်ဝဲဒၣ်တၢ်ပာ်ပနီၣ်, သုပှၤကလုာ်လိၣ်ဘၣ်ဝဲဒၣ် ပှၤကသ့ၣ်ညါအဝဲသ့ၣ်လၢအဝဲသ့ၣ်ကဲဝဲတကလုာ်လၢအိၣ်ဒီးအခိၣ်အနၢ်, အဝဲသ့ၣ်တကဲထွံၣ်တကဲထိးတကဲပနၢ်တကဲကျီဘၣ်, ကဲပှၤကညီ, အိၣ်ဒီးအသူၣ်အသးအကလံၣ်ကမီၤအပှ့ၤကဖု, အခိၣ်နူာ် အဝဲသ့ၣ်နာ်က့န့ၣ် အိၣ်ဒီးတၢ်တူၢ်ဘၣ်ဒ်သိးဒီးပှၤကညီတဂၤလီၤ. အတလိၣ်ဘၣ်အကဲဒိၣ်ကဲထီကဲသုးခိၣ်သရၣ်ကဲပှၤဖှီၣ်ဖိ, တၢ်တူၢ်ဘၣ်တၢ်လၢပှၤကညီဘျီန့ၣ် တၢ်တူၢ်ဘၣ်အိၣ်ကိးဂၤဒဲးလီၤ. လၢနသုပှၤကလုာ်တဖုဒီး သုကပာ်ညီဖဲဒိၣ်ခါသဲးလဲလိာ်လၢ် နီၢ်နီၢ်န့ၣ်မး, သုမ့ၢ်အဲၣ်သုပှၤကလုာ်န့ၣ် က့ၤလီၤအိၣ်လၢအဝဲသ့ၣ်လၢကဘီယူၤကျါန့ၣ်, ကဲကဲန့ၣ်မးသုသးကဆးထီၣ်. နဆိကမိၣ်န့ၣ်လီၤ, ခိၣ်နၢ်ဒ်အဖိလၢဟဲလၢထံချၢကီၢ်ချၢ ဟဲလၢကီၢ်အမဲရကၤတဒူၣ်အံၤ နဆိကမိၣ်န့ၣ်လီၤ. အပၢ်ကဲ KNU ခိၣ်နၢ်တဒူၣ်န့ၣ် ဟဲအိၣ်လၢထံကျိ တဖံးတမၤဘၣ်, တမၤတၢ်မၤဘၣ်, တမၤတၢ်မၤဘၣ်, တထီကၠိဘၣ်, အိၣ်ဒီးလံလါ, ဒိးကါဂ့ၤသံ, လီၤဟံၣ်လဲန့ၣ်, က့န့ၣ်ဟးကၠီၤလၢ cash တကဒိၣ်တကဒိၣ် လဲၤန့ၢ်က့ပလီၤ. တမၤစံးပှၤယဲက့ဘၣ်. က့ၤလီၤလၢယိၤကီၢ်တနံၣ်န့ၣ်ခံဘျီသၢဘျီနံၣ်, အပၢ်လၢနာ်က့မၤတၢ်ပၢၢ်ဆၢယိယိလီၤ. တၢ်လၢအမၤတၢ်ပၢၢ်ဆၢန့ၣ် လါလဲတအိၣ်ဘၣ်မ့ၢ်ဧါ, လဲၤန့ၢ်က့ပလီၤ. ခိၣ်နၢ်ဒ်အဖိဒူၣ်အံၤ နဆိကမိၣ်လၢဟဲလၢကီၢ်ချၢန့ၣ် နဆိကမိၣ် အခဲမၤလိန့ၢ်တၢ်ဘျီက့ၤ နဟ့ၣ်နီၤခီလီၤတၢ် ဘၣ်ဆၣ်ဟဲအီသံး ဟဲအီကသံၣ် ဟဲမၤတၢ်နီတမံၤမံၤဘၣ်. ဘျီဒ်န့ၣ် ဖိဒံဖိသၣ်လၢအိၣ်လၢကီၢ်ပူၤတကပၤ ဘၣ်သးထီၣ်ကၠိ, ဘၣ်ထီၣ်ကၠိလၢမူခိၣ်စူၤထံကျါ, ဘၣ်ထီၣ်ကၠိလၢကျိချံပှၤသၣ်ဖးလၢ်, ဘၣ်ထီၣ်ကၠိလၢကဘီယူၤ ဟဲဘၣ်စံၣ်လီၤလၢတၢ်ကိၢ်ပူၤ. တၢ်န့ၣ်နတဲလၢနအဲၣ်နပှၤကလုာ်နတဲဘူးဧါ, နဘၣ်တဲလၢယအဲၣ်ယဟံၣ်ဖိဃီဖိ, ယအဲၣ်လီၤယနီၢ်ကစၢ်သး, နဘၣ်တဲယဲန့ၣ်ဃီ, တဲလၢအဲၣ်ပှၤကလုာ်ဒ်သိးဒီးဆါအီၣ်ပှၤကလုာ်လီၤ. ပှၤကညီလၢအဆါအီၣ်ကီၢ်သူလ့ၤန့ၣ်မး, အသးဟ့ဝဲဒၣ်ထံသဘျ့ကီၢ်သဘျ့, ပှၤကညီလၢသိအီၣ်ဝဲဒၣ်ကီၢ်သူလ့ၤအမံၤ, ဒီးအမၤန့ၢ်တၢ်လၢပယီၤအဂီၢ်တဒူၣ်န့ၣ် ဝဲန့ၣ်မးပှၤဆါအီၣ်ကီၢ်သူလ့ၤဆံးဆံး. တၢ်မ့ၢ်တၢ်တီ, အဃိန့ၣ်ယကတဲသု, ပယီၤန့ၣ် ပာ်လၢကျါနီတဂၤတဂ့ၤ. မ့ၢ်ပယီၤဖိတဒူၣ်န့ၣ် ကွၢ်လီၤသးကညီၤလီၤ. NUG အခိၣ်အနၢ်သိအီၣ်ဝဲသ့လီၤ. အဝဲသ့ၣ်သ့ၣ်ညါလီၤသးဘၣ်. ကဲသိးဒီးလၢပှၤသုးဖိလၢအိၣ်လၢတၢ်မဲာ်ညါတဒူၣ်န့ၣ် သ့ၣ်ညါသးလၢဒုးအါလၢထံကီၢ်ဒီးပှၤကလုာ်အဂီၢ်, အခိၣ်အနၢ်မၤမတၤဒ် အခိၣ်အနၢ်တၢ်လဲၤကျဲသ့ၣ်ညါနီတမံၤမံၤဘၣ်. မ့ၢ်လၢ PDF ဖိဒူၣ်န့ၣ် အသးဆူၣ်လၢ စစ်ကောင်စီ, စစ်ကောင်စီ, စစ်ကောင်စီ ကျဆုံးအောင် ငါတို့လုပ်မယ်, ငါတို့တိုင်းရင်းသားနဲ့တူ တိုက်မယ်, ဟုတ်တယ်. သူတို့စစ်တပ်တော့ လေးစားလို့ကောင်းတယ်. ဒါဘာဖြစ်လဲဆိုတော့ သူတို့တကယ်လုပ်နေတယ်. မ့မ့ၢ်လၢခိၣ်နၢ်န့ၣ် တမ့ၢ်တကယ်လုပ်နေတာ, တော်လှန်ရေး လှုပ်ရှားနေတာ, ဒီမိုကရေစီ ပန်းပြပြီးတော့ အလှူငွေ အလှူခံတယ်, ပြီးတော့ ဟိုနိုင်ငံသွား, ဟိုဒီမှာနိုင်ငံသွား. တၢ်မၤအီၣ်တၢ်ပၢၢ်ဆၢ, ပှၤမ့ၢ်တဲလၢမၤအီၣ်တၢ်ပၢၢ်ဆၢ စကဲမူတဲတရီတပါတၢ်, ယမ့ၢ်တဲတရီတပါတၢ်န့ၣ် က့ၤထိၣ်သတြီၤဝဲခိၣ်နၢ်လၢညါခါလဲၣ်ခဲခဲဒံး. ဒီးနဆ့ၣ်နီၤအိၣ်ခိး IDP တၢ်မၤစၢၤဒုး, အနကျိၣ်စ့ဒုးန့ၣ် မ့ၢ်တလဲၤလၢကမျၢၢ်အိၣ်ဘၣ်န့ၣ် နကဒဲဘၣ်သံခိၣ်လီၤစိခံဘီတချီအံၤတနၤ, တၢ်လၢပှၤမုၣ်ကမဲဖိဃဲပှၤဖှီၣ်ဖိယာ်ဖိအကျိၣ်အစ့န့ၣ် နအီၣ်ဝဲ, နကဲဒိၣ်တန့ၣ် နကဲဒိၣ်နာ်က့ နသူၣ်တဖှံသးကညီၤဘၣ်, နဘၣ်မံဖုးမံဖုး နမံနဟးထွံၣ်တဲပြူတဲပြဲၢ် နမံနဟးထွံၣ်ပှၤမုၣ်ပှၢ်ဆ့ၣ်နီၤဟီၣ်, နမံနဟးထွံၣ်ကြီတၢ်လီၤတနၤ. နဆိကမိၣ်န့ၣ် ယဲသိးဒီး ပဒိၣ်တီနံၤသ့ၣ်ဆူၣ်န့ၣ် ဆိကမိၣ် အိၣ်မံတန့ၢ်လၢၤဘၣ်ပှၤတဒူၣ်န့ၣ်, အဘၣ်လဲၣ် အဘၣ်ဆိကမိၣ်တၢ်, ခဲမုၢ်ဆ့ၣ်န့ၣ် ဒီကိစ္စကို ငါဘယ်လို ကြောင်းပြန်ရမလဲဆိုတော့ စဉ်းစားရမယ်, စဉ်းစားရမယ်, အိပ်မရဘူး, ဘၣ်လဲၣ်, အဝဲသ့ၣ်န့ၣ် တတဲတၢ်မ့ၢ်တၢ်တီဘၣ်, ဘၣ်တဲလံၣ်တဲလီတၢ်အဃိန့ၣ် အကဘၣ်ဆိကမိၣ်ဝဲဒၣ်ကမၣ်တဲဝဲဒၣ်, မ့မ့ၢ်လၢမ့ၢ်တဲလံၣ်တဲလီဘၣ်ဒုး နတဲလီၤတတးဝဲ နတဲသ့လီၤနထံၣ်ဧါ. ပဝဲဒၣ်ပှၤန့ၣ်မ့ၢ် ပကဲဒၣ်စကဲမူ, အိၣ်လၢကီၢ်အမဲရကၤ လဲၤမၤတၢ်မၤလီၤ, တဆါလီၤအီၣ်ပှၤကလုာ်, တကဲဒိၣ်အီၤလၢဆါလီၤအီၣ်ပှၤကလုာ်ဘၣ်. နကွၢ်စၢ်ပှၤကညီလၢသးဟ့ယၤ ဟဲဆိၣ်ယၤထုယၤညါအဖိသၣ်တဒူၣ်န့ၣ်, အဝဲဒိၣ်ထီၣ်သီဒူၣ်န့ၣ် ယက့ၤဆဲးကွၢ်ကဒါ background န့ၣ် တၢ်ကဲသုးခိၣ်သုးနၢ်ဒ်အဖိဝဲ, ကွၢ်စကဲမူကမုာ်ဝဲလဲၣ်, ဝဲန့ၣ်ဒုး စကဲမူဟံးအတၢ်ကမၣ်တသ့ဘၣ်မး, တၢ်ပတဲအမိၢ်အပၢ်ဒုးကနၣ်ဝဲကမုာ်ဝဲလဲၣ်, တၢ်ပတဲလၢဘၣ်အခိၣ်ထံးကနၣ်ဝဲဒၣ်ကမုာ်ဝဲလဲၣ်, အဃိန့ၣ် ပှၤကညီတဂၤလၢနတဲအီၤ အကနၣ်တမုာ်ဂၤဒုး ကဟဲဆိၣ်နၤလီၤ, တဘၣ်နီတမံၤမံၤဘၣ်. တၢ်အံၤတတဲန့ၢ်တၢ်လၢအဝဲသ့ၣ်အဂီၢ် အအံၤသုးက့သၢ, ထံကျိဒီတဘိဟဲလီၤလၢကပ့ၤ, ကမျၢၢ်ကလဲၤအီယဲလီၤ. သုးက့ယဲၢ်တၢ်ခူၣ်ထူခူၣ်လွဲထံကျိဟးဂီၤ မတၤဒုဟးဂီၤ, အဝဲဒၣ်ဃိၣ်လိာ်ဃိၣ်လိာ်ကျိန့ၣ် အိၣ်ကနဲၣ်လၢစၢၢ်လဲၤလဲၤ တၢ်စုၣ်တၢ်ပျၢ်လဲၤလဲၤ. ဝံၤန့ၣ် အဝဲသ့ၣ်မၤထူမၤလွဲအလီၢ်န့ၣ်နီၤ အိၣ်ဒၣ်ပယီၤယိၤလၢတရိးမၤဝဲဒၣ်. ဝံၤန့ၣ် ပှၤကသဝီဖိလဲၤထီၣ်က့ၤလီၤကျဲတဒူၣ်န့ၣ်တန့ၢ်လၢၤဘၣ် ပံးခဲလၢာ်, ပှၤသဝီဖိဘၣ်ဟးက့ၤလၢပှၢ်လၢ်အကျါ, မ့ၢ်ဘၣ်လဲၤဒၣ် 1 နၣ်ရံၣ်န့ၣ် ခီဖျိလၢပှၤမၤထူမၤလွဲအဃိန့ၣ် ဘၣ်လဲၤ 2 နၣ်ရံၣ် 3 နၣ်ရံၣ်ကျဲ. အိၣ်ကနဲၣ်မၤဘီၣ်ရၤလဲၤလဲၤ. ဒိးန့ၢ်တပှၢ်ထံ ဒိးန့ၢ်တပှၢ်ကီၢ် ပၢၢ်ဆၢတပှၢ်တၢ်န့ၣ် ကဒံဒၣ်န့ၣ်, လၢထံကီၢ်ဒီးပှၤကလုာ်အဂီၢ် နမူဒါလၢပှဲၤလံ. 1 နၣ်ရံၣ်ဒီးနကွၢ်လီၤ, လၢမူဒါဒီးပှၤကလုာ်အဂီၢ် မူဒါလၢပှဲၤလံ. 1 နၣ်ရံၣ်ဒီး မူဒါလၢပှဲၤတနံၤန့ၣ် မူဒါလၢပှဲၤသၢဂၤလွံၢ်ဂၤဒုး မူဒါလၢပှဲၤဝဲသု. အန့ၣ်ပတဲဒၣ်ယဲန့ၣ် ပှၤကညီတနီၤနီၤလၢမၤန့ၢ်ဝဲဒၣ်ပယီၤတၢ်ဆါအီၣ်ကီၢ်သူလ့ၤ, ပှၤတလီၢ်ကီၢ်ခွဲထွဲသးလၢကီၢ်ပယီၤအပူၤဘၣ်သ့ၣ်တဖၣ်န့ၣ် အသးကိၢ်လၢပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် ကနၣ်ဘၣ်ဖုးပတဲဒၣ်, ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် ကသးလၢာ်ထီၣ်က့ၤတၢ်ပၢၢ်ဆၢန့ၣ်မး, ဟးတဲဒၣ်လၢပဟးတဲကြီတၢ်, ဘျီန့ၣ်ဟးတဲအီၣ်ပှၤအဂ့ၢ်တဲဝဲဒၣ်, ဟ့ တၢ်လၢပမၤန့ၣ် တၢ်လၢပှၤကညီလၢဟ့ၣ်လီၤအသးသမူန့ၣ် အကဘၣ်သ့ၣ်ညါတၢ်မ့ၢ်တၢ်တီဟ့ၣ်လီၤလၢမတၤဒုအဂီၢ်လဲၣ်. ဝဲအံၤပှၤသုးဖိတဒူၣ်န့ၣ် လဲၤစးဝဲခးလၢထံကီၢ်ဒီးပှၤကလုာ်အဂီၢ်လဲၣ်လဲၣ်. အခိၣ်အနၢ်ဒူၣ်န့ၣ် တမ့ၢ်လီၤကီသူဒီးအထံအကီၢ်, တၢ်န့ၣ်အသံကလီကလီတမ့ၢ်ယၤ. အပှၤကလုာ်အိၣ်လၢဒိၣ်ခါသဲးတဒူၣ်န့ၣ်အီၤဒီး အတၢ်ခွဲးတၢ်ယာ်တအိၣ်နီတမံၤမံၤလၢယိၤကီၢ်, အိၣ်လၢထံဆၢကီၢ်ဆၢတဒူၣ်န့ၣ်ဒီး ခဲဝဲလၢယိၤကီၢ်ပူၤတန့ၢ်, အိၣ်လၢအဝဲဒၣ်ကညီကီၢ်တဒူၣ်န့ၣ်ဒီး ထံကဘီယူၤကိးနံၤဒဲး, ဆိကမိၣ်စး, အဘၣ်. အဃိန့ၣ် အဲၣ်ဒိးတဲသုလၢ တဟါညါအံၤန့ၣ် ကဲသိးဒီးလၢတၢ်ဒုးတဘျီ ပတဘၣ်ဒုးခံဘျီသၢဘျီဘၣ်န့ၣ်, ပကဘၣ်ခွဲးထွဲသး, ပကဘၣ်မၤပှၤကညီတၢ်မၤ, ပကဘၣ်အိၣ်ဒီးပထံသဘျ့ကီၢ်သဘျ့, ပယီၤလၢဟဲအိၣ်လၢပကျါန့ၣ် ကဘၣ်သးလီၤပလိာ်လၢပှၤလီၤ. ပတဘၣ်လီၤလဲၤပိာ်ဝဲခံဘၣ်. အဃိန့ၣ် တၢ်ပဲာ်ထံနီၤဖးဝဲန့ၣ် ကနၣ်မ့ၢ်ထံ, ကနၣ်မ့ၢ်ထံ, ကဲသိးဒီးယၤစၢဖီၣ်ၡံကွၢ်ယၤတမုာ်ဘၣ်, တဲဝဲဒၣ်ဟးတဲအီၣ်ဘၣ်ယဂ့ၢ်, ကထူတကျးယၤ, မ့ၢ်မတၤဒ်လဲၣ် ကွၢ်လၢနထူက့ၤ, နမၤတၢ်တဘၣ်ဘၣ်, ကျိၣ်စ့လၢလၢနဟးပှ့ၤန့ၢ်ပှၤဟံၣ်ပှၤဃီဟီၣ်ခိၣ်လီၢ်တဒူၣ်န့ၣ် မုၣ်ကမဲဖိဃဲကျိၣ်စ့လၢလဲလီၤ. ဘၣ်ဒ်န့ၣ် ခီဖျိလၢသုဟးပှ့ၤန့ၢ်န့ၣ် ပှၤဟ့ၣ်လီၤအီၣ်သုကိးမုၢ်စ့ဒီဒူၣ်ဒီထၢ, တၢ်န့ၣ်မုၣ်ကမဲဖိဃဲအကျိၣ်အစ့ယံၤလီၤ. နကဒဲးဘၣ်အါထီၣ်ဒံး, ပှၤကညီလၢအိၣ်မူယဲန့ၣ်တဒူၣ်န့ၣ် တၢ်ဆူးတၢ်ဆါတလီၤမၢ်နီတဘျီဘျီဘၣ်, အကအိၣ်မူဒီးတၢ်ဆူးတၢ်ဆါမးမးလီၤ. ဘၣ်လဲၣ် အဘၣ်လဲၣ်. တၢ်လၢပှၤတၢ်န့ၣ် ပတဘၣ်အီၣ်ဘၣ်. ပှၤကညီဟဲထီၣ်ဒီး လၢညါခါ အဝဲဒၣ် သမင်ထိုအဒဲမုၣ်တဂၤန့ၣ်မး, မတၤဒုအိၣ်လီၤလၢညါခါ, တဲန့ၢ်အမုၣ်လၢအပၢ်သံမတၤဒုဘၣ်ဆဲးဘၣ်. ကဲသိးစၢဖီၣ်ၡံဝၤနာ်က့ဟးဘၣ်ပျးသးလၢအစိၤဒီးလီၤ, ပာ်သဲးသးလၢသုးလီၤ, တပာ်ဖျါသးဘၣ်ကီ. အဃိန့ၣ် အမါနီၢ်စံၣ်လီၤဟံၣ်ပူၤနာ်က့န့ၣ် အမါတဝံၤသးတတိာ်ဒံးဧါ. မါတနံၣ်န့ၣ် မါနီၢ်စံၣ်လီၤခံဘျီသၢဘျီလွံၢ်ဘျီနာ်က့န့ၣ် အမါတဝံၤသးတတိာ်, က့ၤပီကဒါလီၤအဘၣ်လီၤ, တၢ်ထူးတၢ်တီၤ ဒီးပှၤမ့ၢ်တက့ၤပီဝၤရၤဘၣ်နာ်က့ဒီး ဟးဒိးသန့ၤသး, မ့ၢ်မၤအီၣ်လၢကစၢ်နာ်က့ ဟးဒိးသန့ၤသး, မ့ၢ်အါထီၣ်လၢဝၤရၤဝၤနာ်က့ ပှၤအါကိးအီၣ်လၢအံၤလၢန့ၣ်က့ၤ, ပအီၣ်ဘၣ်ဒံး, ဟးအီၣ်ဒၣ်ယဲန့ၣ် တၢ်ဒဲးဘးကအီၣ်သံသု. ကဲသိးစကဲမူတဲတၢ်ဒုးတဲတၢ်ယိယိတီတီတဲပျီပျီလီၤ တဲလၢအမ့ၢ်အတီလီၤအဃိန့ၣ်, တၢ်ဒဲးဘးတအီၣ်ဘၣ်. လၢသုတဒူၣ်န့ၣ်အီၤသုတဲလၢ ဟးတဲပှၤညီန့ၣ် လၢခံမးကသ့ၣ်ညါဘၣ်လီၤက့ၤအသး လၢသုန့ၣ်သုသ့ၣ်ညါလီၤသုသးလၢအထုးလံ. နဟူဧါ, ဒိးသံပှၤသုးဖိလၢတၢ်မဲာ်ညါ, ဘီန့ၣ်ပှၤသုးခိၣ်မ့ၢ်မၢမတၤဒုမတၤဒုဟးမၤန့ၣ်အီၣ်ဝဲကျိၣ်ဝဲစ့ အဝဲဒၣ်ပှၤတဲပှၤကီၢ်ချၢဒူၣ်ကဲဒၣ်, ကတယါစွဲ, မ့ၢ်မတၤဒုစွဲ, နမ့ၢ်အိၣ်ဒီးနအိၣ်လၢကညီကီၢ်, နတၢ်အိၣ်မူယဲယဲန့ၣ် နကတယါစွဲအညီကန့ၢ်, နမၤအီၣ်တၢ်ပၢၢ်ဆၢ နဟးမၤ, တထူၣ်ဆါလၢနမၤသံလီၤပှၤသုးဖိတဂၤ သုတ့ထီၣ်ဟံၣ်တဖျၢၣ်, မၤသံပှၤသုးဖိခံဂၤတ့ထီၣ်ဟံၣ်တဖျၢၣ်, သုတၢ်အိၣ်မူန့ၣ် ယကဲန့ၣ်လီၤဒီး သုဆါလီၤသု ပှၤသုးဖိပှၤသးသမူတဖျၢၣ်တဖျၢၣ် သုတပာ်ကဲ မၤထီၣ်ခီဖုခီဖံအဘျုးအဖှိၣ်တအိၣ်ဘၣ်. ဘျုးဖှိၣ်လၢတၢ်ပၢဆှၢအိၣ်မတၤဒ်လဲၣ်. ကံနဲသံက့ၣ်သံ အဃိန့ၣ် ယတဲသု မၢဒၣ်ဘီ မၤအိၣ်မဲာ်ကဲအံၤနီတဘျီခံဘျီ ယတဲနၤ တၢ်မ့ၢ်သးယဲယသးတမုာ်ဘၣ်တခါလၢအမၤအိၣ်မဲာ်အဃိန့ၣ် ကဘၣ်သံလၢပှၤသုးဖိလၢတၢ်လီၢ်ခံအဃိန့ၣ် ခဲကဲအံၤန့ၣ်မး ပှၤမၤအီၣ်တီလးယဲကဲန့ၣ် ပှၤကစၢ်ဂီၢ်လဲၤလဲၤလီၤ. အအံၤဒၣ်ဘီတဂၤန့ၣ် တပီအမါလၢၤဘၣ်အီၤဒီး တစဲးဖိအမါအိၣ်လၢၤဘၣ် ဘျီဘၣ်လၢအမါ အဖိမုၣ်န့ၣ်အိၣ် 8 နံၣ်လံ. မ့ၢ်တပီလၢၤဘၣ်ဒီး တဲသုတပီလၢၤဘၣ်. တဲကျၢၤမး တတဲကျၢၤယံၤဘၣ်. တယဲၢ်ဝ့ၤမ့ၢ်မးဒီး လဲၤဟးလၢစၢဖီၡ့ဟဲအီၤဒုးချုး စဲးဖိလၢမါအိၣ်တချုးဘၣ်တၢ်မၤအါ နဆိကမိၣ်မး အဃိန့ၣ် တၢ်ဆၢကတီၢ်ခဲအံၤန့ၣ် ယတဲသု သုဒုးအါနာ်က့ သုဒုးသံလီၤသုသးအီၤလီၤ. တၢ်ဘျုးအဖှိၣ်တအိၣ်နီတမံၤမံၤဘၣ်လၢသုထံကီၢ်အဂီၢ်န့ၣ် အဃိန့ၣ် နၤလၢဂ့ၤကွၢ်ဒီး ဒီပုၢ်ဝဲၢ်သ့ၣ်ကနၣ်မ့ၢ်ထံပတဲတၢ်န့ၣ်